စံးဘျုးဘၣ်က့ၤ ကစၢ်သးဘိယွၤဘျုးဖှိၣ်လၢဆိၣ်ဂ့ၤပှၤ, ဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢအဂ့ၤ ဒ်သိးပကဟဲဒီးဘူၣ်သကိးဘါသကိး တၢ်ဘၣ်တၢ်ဒ်သိးလၢမုၢ်တဂီၤညါအံၤအဃိန့ၣ်လီၤ. ဒီးတၢ်ဆိကတၢၢ် ပကဆၢဂ့ၤသကိး ကစၢ်ယ့ၣ်ၡူးခရံာ်လၢနံၤလၢဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤ ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ ပဝဲလၢအိၣ်လၢသရိာ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢဒီးကီၢ်ဆၢသ့ၣ်တဖၣ်အဂီၢ်, ဒီးတကးဒံးဘၣ် ပဝဲလၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်အဂီၢ် ကိးဂၤဒဲးအဂီၢ်, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ဒီးယကဖးဒိကနၣ်လံာ်စီဆှံတဆၢ မ့ၢ်ဝံၤဒီးဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. စံးထီၣ်ပတြၢၤယွၤတက့ၢ်, သးအုးထီၣ်ယွၤတက့ၢ်. အဂ့ၢ်ဒ်အံၤ, အဂ့ၤဝဲလီၤ, မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်အဂ့ၢ်လီၤ. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤအဃိဒီး တနၤညါပမံဘၣ်မုာ်ခုၣ်ခုၣ် ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်အမဲာ်ညါဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်တၢ်မူအသါ လၢနဟ့ၣ်ပှၤအဃိတၢ်ဘျုးဒိၣ်မးန့ၣ်လီၤ. မ်နမံဘၣ်တၢ်စံးထီၣ်ပတြၢၤအီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တချုးလၢပလဲၤက့ၤဖံးမၤပအီၣ်ပအီပအိၣ်ပဆိး, ဒီးတနီၤလၢ အိၣ်ဘှံးအိၣ်သါမံဘၣ်ဒံးဒီး ကစၢ်သးဘိယွၤဧၢ, ပဟဲဆူနအိၣ် ဒ်သိး ပကဟံးန့ၢ်သကိးသးဂံၢ်ဘါ တကးဒံးဘၣ် ပကဟဲဒီးဘူၣ်ထီၣ်ဘါထီၣ်ဘၣ်သကိးကစၢ်သးဘိယွၤအဃိတၢ်ဘျုးဒိၣ်မးန့ၣ်လီၤ. ဒီးအဝံသးစူၤ ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤသးကညီၤဘၣ်စ့ၢ်ကီး တၢ်ကစီၣ်လၢပကနၢ်ဟူဘၣ် လၢယွၤကလုၢ်ကထါ ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်, ဒီးဆိၣ်ဂ့ၤက့ၤစ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကစၢ်သးဘိယွၤကအိၣ်ဒီးအီၤ, ဒီးကတိၤတၢ်ဒီးအီၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤတၢ်ထုကဖၣ် လၢကသီၣ်ထီၣ်လၢမုၢ်တဂီၤညါအံၤ, ကမ့ၢ်ဒၣ်ဝဲတၢ်ဘၣ်ကစၢ်အသး, သုတမ့ၢ်လၢပသးဒီးပတၢ်ဃ့တဂ့ၤ, ကသ့ဝဲန့ၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ဆိၣ်ဂ့ၤက့ၤစဲးဖီကၣ်တၢ်ပီးတၢ်လီ လၢပကသူစွဲလၢမုၢ်တဂီၤညါအံၤမ့ၢ်ဂ့ၤ, ဒီးပပုၢ်သရၣ်သရၣ်မုၣ်သ့ၣ်တဖၣ်လၢကဖီၣ်န့ၢ်ပှၤစဲးဖီကၣ်မ့ၢ်ဂ့ၤ, ဒီးတကးဒံးဘၣ် ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢကဆှၢဝဲဒၣ်ယွၤအပှၤဂီၢ်မုၢ်လၢမုၢ်တဂီၤညါအံၤ ပသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်ကိးဂၤဒဲး, လၢလီၢ်ဘူးလီၢ်ယံၤကီၢ်ဆၢကီၢ်ချၢ ဒီးကီၢ်ပူၤမ့ၢ်ဂ့ၤ လၢဆဲးကျိးန့ၢ်တီၤသ့ၣ်တဖၣ်ကိးဂၤဒဲး, လၢအတၢ်ဟဲတဘျီညါအံၤ, ကစၢ်သးဘိယွၤဧၢ, သုတမ့ၢ်လၢတၢ်ဖျါလၢခိ ဒီးတၢ်မၤဝံၤတၢ်မံၤတဂ့ၤ, မ့မ့ၢ်ကီကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်, ဒီးပတၢ်ဟဲဒီးပတၢ်က့ၤအံၤ ကမ့ၢ်ဒၣ်ဝဲတၢ်လီၤဆီလၢပဂီၢ်, ဒီးကစၢ်သးဘိယွၤကအိၣ်ဒီးပှၤ လဲၤတၢ်ဒီးပှၤ ပၢဒီးပၢပှၤ, ဒ်တၢ်ဘၣ်နသးလၢခရံာ်မံၤဃိပဃ့နၤလီၤ ပၢ်သးဘိယွၤပစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ ထါအသီကမ့ၢ်ဝဲဒၣ် အသီ 427, အသီ 427, ဒီးပကွဲမုာ်ဘၣ်စ့ၢ်ကီးပသရၣ်သရၣ်မုၣ်သ့ၣ်တဖၣ် လၢကဟဲဒီးဆှၢစ့ၢ်ကီးယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. စံးဘျုးဘၣ်က့ၤပသရၣ်သရၣ်မုၣ် ဒီးပဖိမုၣ်လၢန့ၢ်နံၤပှၤတၢ် ဒီးဆှၢပှၤလၢတၢ်သးဝံၣ်တဘျီညါအံၤအဃိန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးယကဖးဒိကနၣ်လံာ်စီဆှံတဆၢ ဒ်ပသရၣ်ဒိၣ်ဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲဖံလံးပံးအခိၣ် 2 အဆၢဖိ 10, ဖံလံးပံးအခိၣ် 2 အဆၢဖိ 10. ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ် ကချံးလီၤအခီၣ်လၢယ့ၣ်ၡူးအမံၤ. ဖးကဒီးတဝီ, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ် ကချံးလီၤအခီၣ်လၢယ့ၣ်ၡူးအမံၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤ လၢအဝဲကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်လီၤ. ပစိ မ်ပကစၢ်ယ့ၣ်ၡူးခရံာ် အတၢ်ဃူတၢ်ဖိး ကပၢဝဲဒၣ်ပဝဲကစၢ်အဖိမုၣ်ဖိခွါ ယွၤအပှၤဂီၢ်မုၢ် ဒိၣ်ဆံးပြံသွါ သူၣ်က့သးပှၢ် သူၣ်စၢ်သးဘီၣ် ဖိဒံဖိသၣ်ကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤ ဒီးမ့ၢ်စ့ၢ်ကီး ပကစၢ်ခရံာ် မ့ၢ်အိၣ်လၢပသိးပကျါခဲအံၤ ကမ့ၢ်တၢ်လၢအတဲပဝဲသ့ၣ်တဖၣ် မ်ခရံာ်အတၢ်ဃူတၢ်ဖိးပၢသုန့ၣ်တက့ၢ်. အဃိတနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါ ဒီးပဝဲလၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, ပဝဲလၢဘူၣ်သကိးဘါသကိးယၤခဲလၢာ်, တနံၤညါအံၤ ပကစၢ်ယွၤဟ့ၣ်ဒံးပှၤတၢ်မူအသါ, ဟ့ၣ်ဒံးပှၤတၢ်အခွဲးအယာ်လၢပကအိၣ်မူဘၣ်အဃိန့ၣ်လၢ အဆိကတၢၢ်ဒုး ပဝဲသ့ၣ်တဖၣ် ပသးအိၣ်ဆၢဂ့ၤဆၢဝါပဝဲသ့ၣ်တဖၣ် ယွၤပှၤကိးဂၤဒဲး ဂီၤလၢအဂ့ၤကိးဂၤဒဲးလီၤ. ဒီးပသးခုလၢပအိၣ်ဒီးကစၢ်ဖိမုၣ်ဖိခွါ လၢဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်သ့ၣ်တဖၣ် ကိးဂၤဒဲးစ့ၢ်ကီး တနီၤဒုးဘၣ်သ့ၣ်သ့ၣ် ကမ့ၢ်ဝဲဒၣ်နံၣ်လၢအဂ့ၤလံ ဒ်သိးပဒီပုၢ်ဝဲၢ်လၢအိၣ်လၢကီၢ်အီစထြ့လယါသ့ၣ်တဖၣ် ဒီးလၢအိၣ်ဝဲဒၣ်လၢ တၢ်လီၢ်လၢနံၣ်လၢအဂ့ၤသ့ၣ်တဖၣ် ကိးဂၤဒဲးပဆၢဂ့ၤဝဲသ့ၣ်, ဒီးပဒီပုၢ်ဝဲၢ်ဒ်သိးကအိၣ်ဝဲလၢကီၢ်အမဲရကၤ ကီၢ်ခဲနဒၤသ့ၣ်တဖၣ်ဒ်အဝဲသ့ၣ်ကမ့ၢ်နၤလၢအဂ့ၤ, ပဆၢဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဟါလၢအဂ့ၤကိးဂၤဒဲးန့ၣ်လီၤ. တနံၤညါအံၤ ကစၢ်ကလုၢ်ကထါ လၢသးအိၣ် ဒီးဟ့ၣ်ဂံၢ်ဟ့ၣ်ဘါလိာ်သကိး ပသးဒ်ကစၢ်အကလုၢ်ကထါအသိး အစိကမီၤပှဲၤပှဲၤ ဒီးအိၣ်ဒီးတၢ်ဂံၢ်တၢ်ဘါထီဘိလၢပဝဲသ့ၣ်တဖၣ် လၢအိၣ်လၢကစၢ်မဲာ်ညါကိးဂၤဒဲးအဂီၢ်န့ၣ် အခိၣ်တီန့ၣ် မ့ၢ်ဝဲဒၣ် ယ့ၣ်ၡူးမ့ၢ်ပတၢ်စံးဆၢလီၤ. ယ့ၣ်ၡူးမ့ၢ်ပတၢ်စံးဆၢလီၤ. တုၤပဝဲသ့ၣ်တဖၣ် ပကိးဒီးယ့ၣ်ၡူးလံန့ၣ် တနံၤညါအံၤ မ့ၢ်တၢ်တခါ လၢပှၤစူၢ်က့ၤနာ်က့ၤတၢ် ကိးဂၤဒဲးကဘၣ်သ့ၣ်ညါအလီၤတံၢ်န့ၣ်လီၤ. ဘၣ်မနုၤလဲၣ်န့ၣ် ယမါအမံၤစ့ၢ်ကီး အဝဲပၢနုာ်ဝါဝါ လၢပဟံၣ်ကပၤသရၣ်မုၣ်သဲလမၢ် အနာ်က့ပၢနုာ်ဝဲဒၣ်ဝါဝါ ဒီးအါတက့ၢ် ပှၤမ့ၢ်ဆှၢဝဲဒၣ် delivery န့ၣ် တဘျီဘျီဝါဝါခံဂၤန့ၣ် အိၣ်ဒၣ်ကျဲတဘိဃီလီၤ. လဲၤဆှၢဝဲဒၣ်ကမၣ်လၢန့ၣ် ပှၤတဲအန့ၣ် ကျွန်မမဟုတ်ဘူး ဝါဝါမဟုတ်လား ဟုတ်တယ် ဒါပေမဲ့ ဝါဝါဒီပဲတစ်ယောက် လဲၤခံဘျီန့ၣ် မ့ၢ်ဟဲဆှၢကမၣ်သရၣ်မုၣ်လၢန့ၣ်ဂၤ အတၢ်ဖိတၢ်လံၤန့ၣ်တဲ ကျွန်မမဟုတ်ဘူး ဝါဝါဟိုပဲတစ်ယောက် ဖဲန့ၣ်ဘျီယမၤလိန့ၢ်တၢ် တနံၤအံၤပတဲပှၤဂၤ ယ့ၣ်ၡူး ယ့ၣ်ၡူးလီၤ. ဘၣ်ဆၣ် လၢလံာ်စီဆှံပူၤ ယ့ၣ်ၡူးအိၣ်တဘျုးဂၤစ့ၢ်ကီး, အဃိပှၤလၢအစူၢ်က့ၤနာ်က့ၤတၢ်သီသံၣ်ဘှဲသ့ၣ်တဖၣ်န့ၣ် မ့ၢ်ထံၣ်ယ့ၣ်ၡူးဒီးကဆိကမိၣ်ဝဲဒၣ်လၢကစၢ်ယွၤခဲလၢာ်ခဲဆ့. အဃိန့ၣ် ပမၤလီၤတံၢ်က့ၤ ယ့ၣ်ၡူးလၢပစူၢ်က့ၤနာ်က့ၤအီၤလၢအမ့ၢ်ဒၣ်ယွၤအဖိခွါအံၤန့ၣ် မ့ၢ်ဖဲလဲၣ်တဂၤလဲၣ်. အဆိကတၢၢ်ဒုး ပကကွၢ်ဖဲလံာ်မၤတၢ်အဆၢဖးဒိၣ် 13 န့ၣ် လၢတၢ်မၢဖိမၤတၢ်အစိၤန့ၣ် ပကထံၣ်ဘၣ်ဝဲဒၣ် တၢ်မၢဖိသ့ၣ်တဖၣ်လဲၤတုၤဝဲဒၣ်လၢပၢ်ပူၤန့ၣ် ပှၤအိၣ်ဝဲဒၣ်တဂၤ အမံၤဝဲဒၣ်လၢ စီၤဘၣ်ယ့ၣ်ၡူး, အဝဲဘၣ်န့ၢ်ဒံးယ့ၣ်ၡူးဒံး, တမ့ၢ်ယ့ၣ်ၡူးယိယိပူၤ, ထီၣ်ဃာ်လၢအမဲာ်ညါမ့ၢ်ဒၣ်ဘၣ်ယ့ၣ်ၡူး, ဘၣ်ဆၣ်ဖဲတၢ်မၢဖိ လီၤဆီဒၣ်တၢ်စီၤပီလူး တဲဒၣ်ဝံအဘျၣ်စီၤဘၣ်ယ့ၣ်ၡူးလီၤ. ယ့ၣ်ၡူးဖဲန့ၣ်တကးဒံးဘၣ် ပကထံၣ်ဘၣ်လၢအဝဲသ့ၣ်စိၤဖဲန့ၣ်စ့ၢ်ကီး, ပှၤမံၤဝဲဒၣ် လီၤဆီဒၣ်တၢ် လၢပကထံၣ်ဘၣ်ဝဲဒၣ် အမံၤဝဲဒၣ်စီၤအ့လူမၤ, အဝဲစ့ၢ်ကီး ဖဲတၢ်မၢဖိသ့ၣ်တဖၣ်စံၣ်တဲၤတဲလီၤတၢ်, ဒီးလီၤဆီဒၣ်တၢ် စီၤစ့းကံးပီလူး အဝဲဒၣ်အသးစၢၢ်ဆၢဝဲဒၣ် ကစၢ်ကလုၢ်ကထါ, ဘၣ်ဆၣ်ပထံၣ်ဘၣ်ပှၤတဂၤအံၤန့ၣ် ဒ်သိးပဒိၣ်တဂၤအံၤ သုတသးစၢၢ်ဆၢကစၢ်ကလုၢ်ကထါန့ၣ် အဝဲဒၣ်ဘီၣ်ကဒံဘီၣ်ကဒါ ဃၣ်ကဒံဃၣ်ကဒါဝဲဒၣ်, ဖဲန့ၣ်တၢ်မၢဖိလၢမ့ၢ်ဒၣ် စီၤစီလူးလၢပတဲဝဲဒၣ်လၢစီၤပီလူးန့ၣ် ကွၢ်မဲာ်လိၤလိၤဒီး အတၢ်တဲအီၤဒ်အံၤ, စးထီၣ်ခဲအံၤဒီးဆူညါ မ်သုတထံၣ်လၢတၢ်ကပီၤတဂ့ၤ. ဒီးလံာ်စီဆှံတဲဒၣ်အမဲာ်ဘျီၣ်တဘျီဃီ, ဒီးအဝဲဒၣ်က့ၤဒီးဟးပျၢၤတၢ်. အဃိပကထံၣ်ဘၣ်ဝဲဒၣ် ယ့ၣ်ၡူး မ့ၢ်အိၣ်ဝဲဒၣ်တဘျုးဒံးတဘျုးဂၤ, ဒီးပကစၢ်ခရံာ်စ့ၢ်ကီးစံးဝဲဒၣ်လီၤန့ၣ်, ပှၤအါဂၤကဟဲလၢယမံၤ, ဒီးကဟဲလီန့ၢ်သု. အဃိပမ့ၢ်ကွၢ်လၢ တရူးကီၢ်ခဲအံၤတၢ်ဘူၣ်တၢ်ဘါ လၢအဝဲသ့ၣ်တဖၣ်ပထံၣ်ဘၣ်လၢ TV ဖီခိၣ်နာ်က့လွံၢ်ဝဲ, ဒီးပထံၣ်ဘၣ်လၢ YouTube သ့ၣ်တဖၣ်စ့ၢ်ကီး အဝဲသ့ၣ်လွံၢ်ဝဲဒၣ်စးကါသ့ၣ်တဖၣ်အါကံလီၤ. အဝဲသ့ၣ်နာ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်အဝဲသ့ၣ်ကစၢ်ယ့ၣ်ၡူးခရံာ်န့ၣ်မ့ၢ်အဒီးလၢအပိာ်မုၣ်အဒီး ဒီးမ့မ့ၢ်ဒ်န့ၣ်ဒ်လံာ်စီဆှံလၢပဖးအီၤတဘ့ၣ်ကတဲဒၣ်, ဒီးပှၤမုၣ်ကနီၤကအိၣ်ဖျဲၣ်တဂၤ ဒီးကအိၣ်ဖျဲၣ်ဖိသၣ်ပိာ်မုၣ်န့ၣ်, ဘၣ်ဆၣ်လံာ်စီဆှံပှၤတဲဒၣ် ကအိၣ်ဖျဲၣ်ဖိသၣ်ပိာ်ခွါ, လၢ Brazil ပထံၣ်ဘၣ်ပှၤတဂၤ ပှၤပိာ်ခံအါမး, အဝဲစ့ၢ်ကီး ကိးလီၤမံၤလၢယ့ၣ်ၡူးလီၤ. အဃိယ့ၣ်ၡူးသ့ၣ်တဖၣ်အိၣ်ဝဲဒၣ်အါမးအကျါန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဒ်န့ၣ် ပထံၣ်ဘၣ်ဝဲဒၣ်ယ့ၣ်ၡူး လၢပတဲအီၤန့ၣ် ဘၣ်တၢ်ကွဲးအဂ့ၢ်လီၤတံၢ်လီၤဆဲး, လၢမးသဲအဆၢဖးဒိၣ် 1 အဆၢဖိ 21 န့ၣ် စံးဝဲဒၣ်ဒ်လဲၣ်. ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်အုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. ယ့ၣ်ၡူးလၢပဝဲပစူၢ်က့ၤနာ်က့ၤအီၤ, ဒီးမ့ၢ်ပတၢ်စံးဆၢတဂၤဒ် မ့ၢ်ပှၤတဂၤလၢကစၢ်ယွၤအကလုၢ်ကထါပာ်ဖျါအီၤလီၤတံၢ်လီၤဆဲး, ဒီးတကးဒံးဘၣ် ပမ့ၢ်ကွၢ်ဝဲဒၣ်မးသဲအဆၢဖးဒိၣ် 2 ဖဲစီၤပၤဟ့းရူး အဝဲဒၣ်လူၤမၤသံဝဲဒၣ်အဖိသၣ်အံၤန့ၣ်, ပကထံၣ်ဘၣ်ဒၣ်စီၤယိၤသးဒီးအမိၢ်န့ၣ် စိာ်ထီၣ်ဖိသၣ်ဒီးဃ့ၢ်လီၤ. ဒီးနၢ်ဟူဝဲဒၣ်လၢဟ့းရူးသံလံ, ဖဲဝဲဒၣ်ကဟဲက့ၤခါန့ၣ် အဖိခွါထီၣ်ဝဲဒၣ်အလီၢ်အဃိ အဝဲသ့ၣ်ဟဲက့ၤနုာ်ဝဲဒၣ် လၢဘ့းသလ့ဃ့ၢ်တဘူၣ်ဘၣ်. ဖဲန့ၣ်လံာ်စီဆှံတဲဒၣ်ဒ်လဲၣ်, အဝဲသ့ၣ်လဲၤအိၣ်ဝဲဒၣ်လၢ နစၤရ့း, ဒီးပှၤယုၢ်ဝဲဒၣ်ယ့ၣ်ၡူး လၢလံာ်စီဆှံပာ်ဖျါထီၣ်အံၤ မ့ၢ်ဒၣ်ပှၤနစၤရ့းဖိယ့ၣ်ၡူးလီၤ. အအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်သ့ၣ်ညါ, သုဘါယ့ၣ်ၡူး, သုကိးအီၤလၢမ့ၢ်ယွၤအဖိခွါ, လၢမ့ၢ်မ့ၡံယၤန့ၣ် မ့ၢ်မတၤလဲၣ်, မ့ၢ်ဒၣ်ပှၤနစၤရ့းဖိယ့ၣ်ၡူး လၢကစၢ်ယွၤမၢလီၤအီၤ, ဒ်စီၤပ့းတရူးတဲဝဲဒၣ် နမ့ၢ်ခရံာ် ဒီးနမ့ၢ်ယွၤန့ၣ်လီၤ. အဃိန့ၣ် မုၢ်ကပမ့ၢ်ကနၣ်ဝဲဒၣ်လံာ်စီဆှံ ဖဲပသရၣ်မုၣ်ဖးထီၣ်ဝဲဒၣ် လံာ်ဖံလံးပံး အဆၢဖးဒိၣ် 2 အဆၢဖိ 10 ဒီး 11 န့ၣ်, လံာ်စီဆှံဒ်တဲဝဲဒၣ် နဖးအီၤရှဲကတၢၢ်လီၤ. တဲဝဲဒၣ်ဒ်လဲၣ်, ကယဲၢ်တၢ်အိၣ်လၢမူခိၣ်, အခီပညီန့ၣ် ကယဲၢ်မ့ၢ်တၢ်အိၣ်လၢမူခိၣ်ခဲလၢာ်, ကယဲၢ်တၢ်အိၣ်လၢဟီၣ်ခိၣ်, တၢ်လၢအိၣ်လၢဟီၣ်ခိၣ်ခဲလၢာ် ကချံးလီၤအခီၣ်လၢယ့ၣ်ၡူးအမံၤ, မုၢ်တနံၤ, ပှၤခဲလၢာ်, ပှၤကလုာ်ခဲလၢာ်, ပှၤကိးဂၤဒဲး, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤ ကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ် လၢပၢ်ယွၤအလၤကပီၤအဂီၢ်လီၤ. အဃိန့ၣ် အခ့အံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံတဲတၢ်ဘၣ်, ဒီးကဘၣ်ထီဘိလီၤအဃိန့ၣ် ပဝဲတချုးပစးထီၣ်တနံၤတနံၤ အတၢ်အိၣ်မူအံၤန့ၣ် ဒ်မုၢ်တနံၤပကဘၣ်က့ၤချံးလီၤ ပခီၣ်လၢယ့ၣ်ၡူးမဲာ်ညါဒီးအၢၣ်လီၤ လၢပထးခိၣ်, လၢပသး, လၢအမ့ၢ်ဒၣ်ယွၤအဖိခွါ, လၢအမ့ၢ်ဒၣ်ခရံာ်, လၢအမ့ၢ်ဒၣ်ပှၤလၢစံၣ်ညီၣ်တၢ်တဂၤအံၤ, မုၢ်တနံၤပှၤခဲလၢာ်ကဘၣ်က့ၤချံးလီၤလီၤအဃိန့ၣ်, တနံၤညါအံၤ ပကချံးလီၤ ဆိပသး, ချံးလီၤလိပသး, လၢမုၢ်တနံၤပတချုးချံးလီၤ ဒ်လၢပှၤခဲလၢာ်ချံးလီၤန့ၣ် ပကဘၣ်မၤလိပသး. အဃိ missionary သရၣ်ဖးဒိၣ်တဂၤပှၤသံကွၢ်, နဲနအဲၣ်ကစၢ်ယွၤန့ၣ် နသးတဲပၠး, နသးဒုးနဲၣ်ပှၤ တၢ်တမံၤမံၤလၢတၢ်ပနီၣ်လၢနအဲၣ်ကစၢ်ယွၤ, ဖဲန့ၣ်အဝဲဒၣ်အိးထီၣ်ဝဲဒၣ် အခီၣ်လ့ၢ်ခိၣ်, ဒီးပိာ်ပၠးဝဲဒၣ်အခီၣ်လ့ၢ်ခိၣ်လီၤ. ဖဲန့ၣ်ပှၤလဲၤကွၢ်ဝဲဒၣ် အခီၣ်လ့ၢ်ခိၣ်န့ၣ် လီၤဂာ်မးဒီးကျီၢ်အဖံးန့ၣ်လီၤ. ဖဲန့ၣ်ပှၤသ့ၣ်ညါဝဲဒၣ် သရၣ်တဂၤအံၤ မ့ၢ်ပှၤတဂၤလၢထီဘိချံးလီၤအခီၣ်, ညီနုၢ်ချံးလီၤအခီၣ်တုၤဒၣ်လဲာ် အခီၣ်လ့ၢ်ခိၣ်သမၣ်ထီၣ်ဝဲဒၣ် လီၤဂာ်ဒီးကျီၢ်အဖံးလီၤ. ဒီးယမ့ၢ်ဖးတၢ်ဂ့ၢ်တခါအံၤ တဘျီဂ့ၤတဘျီဂ့ၤ ယဲနာ်က့ ယက့ၤဖူလဲၤကွၢ်မၤယခီၣ်လ့ၢ်ခိၣ်, ဘၣ်ဆၣ်ယခီၣ်လ့ၢ်ခိၣ်အဆူၣ်တဘိမးတတဲာ်ဒံးဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ဝဲဒၣ် ကစၢ်ဖိမုၣ်ဖိခွါသ့ၣ်တဖၣ် မ့ၢ်တနံၤညါအံၤ ပကတဲာ်ကတီၤ, မ့ၢ်တနံၤညါအံၤ ပပာ်သူၣ်ပာ်သး လၢပတၢ်ချံးလီၤပသး လၢကစၢ်ယွၤအမဲာ်ညါလံဧါ. မုၢ်တနံၤလၢနချံးလီၤနခီၣ် လၢယွၤအမဲာ်ညါန့ၣ် မ့ၢ်မုၢ်တနံၤ လၢယွၤမၤလၤကပီၤအတၢ်ဖံးတၢ်မၤခီဖျိလၢနၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်သု ပသးပှၢ်လီၤ ပခီၣ်လ့ၢ်ခိၣ်ဆါလီၤနၤဧၢ, ချံးလီၤအဆင်တပြေလၢၤဘၣ်. အအံၤမ့ၢ်တၢ်တခါလၢပဘၣ်ဆိကမိၣ်ဆိအီၤ, ပမ့ၢ်ချံးလီၤဆိအီၤတဂ့ၤ, ဒီးလံာ်စီဆှံတဲပကဘၣ်က့ၤချံးလီၤလီၤ. အဃိန့ၣ် တနံၤအံၤပအိၣ်ဒီးတၢ်ဂ့ၢ်သၢထံၣ် လၢပကဒုးသ့ၣ်နီၣ်ထီၣ်လိာ်သကိးပသး, ဒီးမ့ၢ်ဒၣ်တၢ်ဂ့ၢ်လၢလံာ်စီဆှံပူၤခဲလၢာ်ခဲဆ့န့ၣ်လီၤ. တၢ်ဂ့ၢ်တၢတထံၣ်, ဖဲပအိၣ်ဒီးတၢ်ပျံၤတၢ်ဖုးကတီၢ်, ယ့ၣ်ၡူးမ့ၢ်ပတၢ်စံးဆၢ ဖဲပအိၣ်ဒီးတၢ်ပျံၤတၢ်ဖုးကတီၢ်, ယ့ၣ်ၡူးမ့ၢ်ပတၢ်စံးဆၢ. လံာ်စီဆှံလၢသးအိၣ်ဟံးန့ၢ် ဒီးပာ်ဖျါထီၣ်က့ၤတၢ်မ့ၢ်တၢ်ဒ် ဖျဲးမးသဲအဆၢဖးဒိၣ် 14 န့ၣ်လီၤ. လံာ်မးသဲအဆၢဖးဒိၣ် 14, ပမ့ၢ်ကွၢ်ဝဲဒၣ် 24 တုၤလၢ 31 န့ၣ်, ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ခီဂာ်ဝဲဒၣ်ဆူဝးဘးခီလီၤ. တဲဒ်တဲဝဲဒၣ် ခီဝဲဒၣ်ဆူဝးဘးခီလီၤ. ဘၣ်ဆၣ်ဖျါလၢဝးဘးခီတအဲၣ်ဒိးတုၤအသးဘၣ်. ဘၣ်သ့ၣ်သ့ၣ် အဝဲသ့ၣ်ကမၤဝဲဒၣ် good morning ဒီးဘၣ်သ့ၣ်သ့ၣ်တမ့ၢ်ဘၣ်. ဘၣ်မနုၤလဲၣ် လံာ်စီဆှံတဲဒၣ် ဖဲထံအိၣ်လၢပီၣ်လဲၣ်အခၢၣ်သးန့ၣ် ကလံၤမုၢ်တပျုာ်တပျီဃီအသးဒီး ကၢၢ်က့ၤချံတန့ၢ်လၢပီၣ်လဲၣ်အသးကံၢ်ပူၤလီၤ. ဘၣ်သ့ၣ်သ့ၣ် ကစၢ်ခရံာ်မၢလီၤအဝဲသ့ၣ် ကဲ ယဖိသ့ၣ်, ယဲဒ်ယကလဲၤရ့လိာ်ယသးဒီးကစၢ်ယွၤ, မ့မ့ၢ်သုဝဲသ့ၣ်တဖၣ်ခီဆိ ယကဟဲလူၤပိာ်ထွဲသုခံလီၤ. ခဲမုၢ်ဆ့ၣ်မးပကထံၣ်လီၤပသးနီၤ. ဘၣ်ဆၣ်တနံၤညါအံၤ ပှၤလၢအတဲခဲမုၢ်ဆ့ၣ်ပကထံၣ်လီၤအသးနီၤ, ဘၣ်ဆၣ်တနီၤနီၤ တဖုသ့ၣ်နီၣ်ဒီးအိၣ်ပီၤ အအံၤမ့ၢ်တၢ်တခါအဃိ ယတဲမဟါက လၢယိၤဒယၤအပူၤလီၤ. ကလီၤဝါတဂၤန့ၣ် လဲၤလူၤဝဲဒၣ်န့ၣ်, လဲၤလိသးလၢမုၢ်, ပှၤတဲပှၤတဂၤအံၤဒီး တၢ်ကူၣ်အံၤတၢ်က့ၤတအိၣ်လဲၤကွၢ်သံလံ. အဃိန့ၣ် တနံၤညါအံၤ ပှၤတနီၤနီၤ ဆံးယုာ်တထူၣ်မီရိၣ်လၢၤဘၣ်. အအံၤအဝဲသ့ၣ်တဖၣ်လဲၤတုၤလၢထံခၢၣ်သးဘျီန့ၣ် တၢ်ကီလၢတဲဒၣ် ကၢၢ်က့ၤလပီတန့ၢ်လၢၤဘၣ်. ဒီးမုၢ်နၤန့ၣ်လွံၢ်တီၤတတီၤ, ဆိဒီးတၢ်မနုၤလဲၣ်, မုၢ်ဒီးတဝါဒံး, နတထံၣ်ကီးတၢ်နီတမံၤအီၤ, ဟဲက့ၤနၤဆိဒီးတညီ, လဲၤဒီးတသ့, ကလံၤအီၤန့ၣ် ဆီၣ်ဝဲဒၣ်ကဘီ လပီန့ၣ် စွံဝါပံာ်ပူၤ ဖဲန့ၣ်အဝဲသ့ၣ်ပျံၤတၢ်, ဒီးအဝဲသ့ၣ်တဖၣ်တၢ်မနုၤလဲၣ်, ဘၣ်ယိၣ်ဝဲဒၣ် ဘၣ်ဘီတၢ်ဒိၣ်မးလၢပ ပီၣ်လဲၣ်အသးကံၢ်ပူၤမၤက့ၤတၢ်တသ့လၢၤဘၣ်လီၤ. ပျံၤတၢ်ကိးဂၤဒဲးအဆၢကတီၢ်န့ၣ် ပကထံၣ်ဘၣ်လၢတၢ်မနုၤလဲၣ်, ယ့ၣ်ၡူးဟဲဃီၤဆူအဝဲသ့ၣ်အအိၣ်န့ၣ် လံာ်စီဆှံတဲဒၣ်ဖဲဒၣ်မနုၤလဲၣ်, ဒီးမ့ၢ်အသူၣ်ပျံၤသးဖုးတၢ်ဒီးကိးပသူထီၣ်လီၤ. အပိာ်မုၣ်တပာ်နီတဂၤ ကစၢ်ခရံာ်အပျဲၢ်လၢအခီတၢ်ဖဲအပိာ်မုၣ်တပာ်နီတဂၤ အိၣ်ထဲအပိာ်ခွါ, အိၣ်ဒၣ်ထဲပှၤသ့ၣ်ညါကစၢ်ခရံာ်အဂ့ၢ်လီၤ. ဘၣ်ဆၣ်တုၤပျံၤတၢ်ဘျီ လံာ်စီဆှံတဲအကိးပသူ, အကိးဝဲန့ၣ် အဝဲသ့ၣ်ပျံၤတၢ်, ပျံၤတၢ်သ့, ပှၤကိးဂၤဒဲးပျံၤတၢ်သ့လီၤ. ယဲနာ်က့ပျံၤတၢ်သ့, နၤနာ်က့နပျံၤတၢ်သ့လီၤ. ပဝဲကိးဂၤဒဲး ပပျံၤတၢ်သ့န့ၣ်လီၤ. ဖဲန့ၣ် ယ့ၣ်ၡူးစံးအီၤဒ်လဲၣ်, ပာ်သုသးမုာ်မုာ်တက့ၢ်, မ့ၢ်ယၤလီၤ. အဃိန့ၣ် ကစၢ်ခရံာ်အကလုၢ်ဒီးအဝဲသ့ၣ်ယံာ်နံၤဝဲ 3 နံၣ်လံ. ဘၣ်ဆၣ်ဖဲပျံၤတၢ်တဘျီန့ၣ် ယ့ၣ်ၡူးလၢအမ့ၢ်ဒၣ် အဝဲသ့ၣ်ပိာ်ဝဲအခံ, အဝဲဆိကမိၣ်ဝဲဒၣ်လၢတၢ်တဃာ်. အဃိတနံၤညါအံၤ ပဝဲသ့ၣ်တဖၣ် တၢ်လၢတၢ်တဃာ်န့ၣ်အိၣ်, ဘၣ်ဆၣ်ပဘၣ်သ့ၣ်ညါဝဲဒၣ် ယ့ၣ်ၡူး လၢပှၤလၢဟဲမၤစၢၤပှၤန့ၣ် တဘၣ်ဆိကမိၣ်လၢတၢ်တဃာ်တဂ့ၤ. နဆိကမိၣ်ယ့ၣ်ၡူးလၢတၢ်တဃာ်ဒ် တဆိကီဘၣ်န့ၣ်, ဘၣ်ဆၣ်တနံၤညါအံၤ မ့ၢ်နဆိကမိၣ်တၢ်တဃာ်လၢယ့ၣ်ၡူးဒ်ဝံၤလံ. တနံၤညါအံၤ ပာ်သူၣ်ပာ်သးမုၣ်ကီၤလံၢ် အဝဲဒၣ်ကဟဲဝဲဒၣ်အလွဲၢ်အမျိုးမျိုး ဒ်သိးပဝဲသ့ၣ်တဖၣ် ပတၢ်စူၢ်တၢ်နာ်ကဒံကဒါန့ၣ်လီၤ. ဖဲပထံၣ်ဘၣ်လၢတၢ်မနုၤလဲၣ်, ကစၢ်ခရံာ်ဟဲဃီၤဆူအအိၣ်, ဒီးအဝဲသ့ၣ်ပျံၤတၢ်ကိးဂၤဒဲးလီၤ. ဘၣ်ဆၣ်လၢပှၤပျံၤတၢ်အကျါန့ၣ် တၢ်ကစၢ်ခရံာ်ကဟဲလီၤလၢအဝဲသ့ၣ်န့ၣ်သ့ၣ်ညါဝဲ, စီၤပ့းတရူး အဝဲဒၣ်လၢတၢ်ပျံၤတၢ်ဖုးအပူၤတဲ ကစၢ်ဧၢ, မ့မ့ၢ်နၤဒံးဘၣ်မလဲၣ်, ယကယူၢ်လီၤဆူထံအကျါ, ဒီးလၢပီစံးဆူထံထံအံၤန့ၣ်, ပှၤအံၤန့ၣ် ပမ့ၢ်တဲလၢပှၤအကျါန့ၣ် အါဂၤလုၢ်သးလဲသ့လီၤ. အသကိးသ့ၣ်တဖၣ်တဲပ့းတရူးဧၢ, လဲၤတဂ့ၤ, နသးလဲၤမၤလိာ်တၢ်ကယ့ၣ်ၡူးဟဲလံဒီး အိၣ်တ့ၢ်ဒၣ် နကွၢ်ဆူအီၤဖျါလံဒီး လိၣ်နလဲၤဧါ. ဘၣ်ဆၣ်အဝဲဒ်တၢ်မနုၤလဲၣ်, ကစၢ်ခရံာ်ဧၢ, မ့မ့ၢ်နၤဒ်န့ၣ် ယတခီတုၤလၢနဟဲ, ယကလဲၤဆိဒၣ်လၢနအိၣ်. ဆိဒီးပထံၣ်ဘၣ်ဒၣ်လၢတၢ်သူၣ်ပျံၤသးဖုးအပူၤန့ၣ် အဝဲကွၢ်ဝဲဒၣ်ယ့ၣ်ၡူးန့ၣ် ဆိဒီးတၢ်ပျံၤတၢ်ဖုးလၢအအိၣ်ဒီးခဲလၢာ်န့ၣ် ပထံၣ်ဘၣ်လၢလီၤမၢ်ဝဲဒၣ်ခဲလၢာ်ခဲဆ့လီၤ. ဒီးအဝဲဒၣ် တၢ်လၢအပျံၤဝဲလၢမ့ၢ်ကလံၤမုၢ်လပီအံၤန့ၣ် အဝဲဒၣ်ဖဲအကွၢ်ဝဲဒၣ်ယ့ၣ်ၡူးန့ၣ် အဝဲဒၣ်လဲၤဝဲဒၣ်ဆူအဖီခိၣ်န့ၣ်လီၤ. အဃိအံၤမ့ၢ်တၢ်တခါလၢယမၤလိန့ၢ်တၢ်မၤလိဒိၣ်မး ကၠီကၠီ တၢ်လၢပပျံၤအီၤဘၣ်ဆၣ် တုၤပတၢ်ကွၢ် မ့မ့ၢ်ဝဲဒၣ်ယ့ၣ်ၡူးန့ၣ် တနံၤညါအံၤ ပလဲၤဒံးအီၤ ခီဖျိလၢပကွၢ်အီၤအဃိန့ၣ် ပလဲၤလၢတၢ်ကီတၢ်ခဲသ့ၣ်တဖၣ်အံၤအဖီခိၣ်သ့လီၤ. အဃိတနံၤညါအံၤ တဲဝဲဒၣ်တၢ်လၢအဖီတၢၢ်န့ၣ် တနံၤညါအံၤ မ့ၢ်တၢ်တခါလၢပဝဲသ့ၣ်တဖၣ်ပလဲၤလီၤ. ဘၣ်ဆၣ်အါတက့ၢ်ဖဲပမဲာ်ကွၢ်တၢ်ကပၤခါန့ၣ် ပဖီတၢၢ်န့ၣ် မိၢ်ဟါမၢ်အသးလီၤ. အဃိတနံၤညါအံၤယဲဒုး ပှၤစူၢ်က့ၤနာ်က့ၤတၢ်အဖီတၢၢ်ဒ်ယဲယအဲၣ်ဒိးတဲဒၣ် မ့ၢ်ဒၣ်ယ့ၣ်ၡူးလီၤ. တနံၤညါအံၤမ်ပမ့ၢ်ပှၤစူၢ်က့ၤနာ်က့ၤတၢ်ယွၤအဖိအံၤန့ၣ် တၢ်လဲၤဖီတၢၢ်လၢပကဘၣ်လဲၤအီၤ မ့ၢ်ဒၣ်ယ့ၣ်ၡူး လၢအဝဲဒၣ်ကမၤစၢၤပှၤန့ၣ်လီၤ. အဃိန့ၣ်ပထံၣ်ဘၣ်လၢတၢ်မနုၤလဲၣ် အဝဲဒၣ်အိၣ်ဒီးတၢ်သူၣ်ပျံၤသးဖုး ဖဲအကွၢ်တၢ်ကပၤခါဒ်လီၤမျၢၢ်လီၤ. အအံၤမ့ၢ်တၢ်တခါလၢတၢ်ပျံၤ အဝဲဒၣ်မၤလီၤဘျၢပှၤန့ၣ်လီၤ. အဃိလံာ်စီဆှံပူၤဒုးပျံၤတၢ်နီၤ, ပျံၤတၢ်, ယတဲသုပျံၤတၢ်အံၤတထံၣ်ဘၣ်. လၢလံာ်စီဆှံပူၤဒုး ဖဲ 2 တံၤမသ့း အဆၢဒိၣ် 1 အဆၢဖိ 7 တဲ, ယဟ့ၣ်လီၤသုလၢတၢ်သးသုးတမ့ၢ်ဘၣ်. အခီပညီန့ၣ် ကစၢ်ယွၤဟ့ၣ်လီၤပှၤလၢတၢ်မနုၤလဲၣ်, တၢ်စိတၢ်ကမီၤ, ဒီးတၢ်ဂၢၢ်တၢ်ကျၢၤန့ၣ်လီၤ. အဃိတနံၤညါအံၤ ပဝဲပကဘၣ်ပာ်သူၣ်ပာ်သးက့ၤ လၢတနံၤညါအံၤ တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ကွၢ်ဆၢၣ်မဲာ် မ့ၢ်အိၣ်ထဲလဲၣ်ဘၣ်ဆၣ် ကစၢ်ခရံာ် မ့ၢ်ပှၤတဂၤလၢထီဘိမၤစၢၤပှၤသ့ ဖဲပကွၢ်တၢ်လၢအီၤန့ၣ်လီၤ. အအံၤမ့ၢ်ဝဲဒၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်မၤလိလၢလံာ်စီဆှံပူၤ လၢပကအိၣ်ဒီးတၢ်ကွၢ်ဒီးတၢ်လဲၤတၢ်လၢအဝဲဒၣ်အတၢ်မ့ၢ်တၢ်အပူၤန့ၣ်လီၤ. အဃိ တၢ်လၢ ပကပာ်သူၣ်ပာ်သး တၢ်ကတိၤဖိခါလၢယဘၣ်သူၣ်ဘၣ်သးန့ၣ် ပှၤမံၤဟူသၣ်ဖျါလၢအမ့ၢ်ဒၣ် န့ၣ် ပှၤတ့တၢ်ဂီၤမံၤဟူသၣ်ဖျါလၢအမ့ၢ်ဒၣ် Leonardo da Vinci အဝဲအတၢ်ဒိၣ်ဖှိၣ်ဝဲဒၣ်တခါ တဲဝဲဒၣ်တၢ်လၢကမၤကီၢ် ကီးလၢနီၣ်တၢချံလီၤ. တၢ်လၢကမၤကီၢ်န့ၣ် အဝဲအိၣ်ဒၣ်တၢ်ဂၢၢ်တပၢၢ်ဖိလီၤ. ဒီးတၢ်လၢအဝဲသ့ၣ်အိၣ်ဂၢၢ်တပၢၢ်ဖိန့ၣ် ခီဖျိလၢအဘ့ၣ်ဖိန့ၣ် အမးအဃိန့ၣ် တၢ်မနုၤမးအီၣ်တသ့ဘၣ်. အဝဲသ့ၣ်န့ၣ် အါထီၣ်ဒၣ်အကီၢ်ဖဲကအီၣ်တၢ်တဘျီလီၤ. အီၣ်မ့ၢ်ဒီးကျၢၤထံးက့ၤ, စီၤအဝဲတၢ်အိၣ်မူန့ၣ် မ့ၢ်တၢ်တခါလၢ ဂၢၢ်ဂၢၢ်ကျၢၤကျၢၤလီၤ. ဘၣ်ဆၣ် တဲဝဲဒၣ် မ့ၢ်တုၤလၢလါပှဲၤန့ၣ် ကမၤကီၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် ဆိကမိၣ်ဝဲဒၣ်လၢလါကပီၤအံၤန့ၣ် အဝဲသ့ၣ်အတၢ်အီၣ်အဃိန့ၣ် အဝဲသ့ၣ်အါထီၣ်ဝဲဒၣ်အကီၢ်ဖးယံာ်ဖးယံာ်, ဒီးပကထံၣ်ဘၣ်ဝဲဒၣ် အဒုၣ်အဒါလၢမ့ၢ်ဒၣ်ဆွဲၣ်မ့ၢ်ဂ့ၤ, အဒုၣ်အဒါလၢမ့ၢ်တၢ်လၢအကအီၣ်သ့ၣ်တဖၣ်န့ၣ် လဲၤပၢနုာ်လီၤဝဲဒၣ် လၢၢ်တခါခါ, တၢ်လၢအဝဲသ့ၣ်က့ၤပ့းတံၢ်က့ၤအထးခိၣ်သုတန့ၢ်အဂီၢ် အဝဲသ့ၣ်လဲၤပၢနုာ်ဝဲဒၣ် ဒ်သိးလၢၢ်သ့ၣ်တဖၣ်ဘျီန့ၣ် ကဲထီၣ်ဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ်အတၢ်အီၣ်ခဲလၢာ်ခဲဆ့န့ၣ်လီၤ. အဃိတနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အလီၢ်အိၣ်ဝဲဒၣ်လၢ ပကကွၢ်ထီၣ်တၢ်ဆူကစၢ်ယွၤ, တၢ်လၢကမၤကဒံကဒါပှၤ ပသုတဃုာ်နီတခါန့ၣ် ပကအါထီၣ်ဒၣ်ပကီၢ် လၢတၢ်ရ့ဒီးကစၢ်ယွၤ, အဂ့ၢ်ဒ်လဲၣ် တၢ်အဂၤသ့ၣ်တဖၣ် မၤသဘံၣ်ဘုၣ်ပှၤသ့, ပဒုၣ်ပဒါသ့ၣ်တဖၣ် ခိးဝဲဒၣ်အလံာ်န့ၣ်သ့, ဖဲပဝဲသ့ၣ်တဖၣ် ပကွၢ်ထီၣ်တၢ်ဆူကစၢ်ယွၤ ရ့ဒီးကစၢ်ယွၤလံန့ၣ် တနံၤညါအံၤကစၢ်ယွၤမ့ၢ်ကစၢ် လၢမၤလၢပှဲၤ တၢ်ဃ့သကွံာ်ကညးလီၤ. ဒီးပတဲလၢလံာ်စီဆှံပူၤ ပီၣ်လဲၣ်လပီ ဖဲကစၢ်ခရံာ်လဲၤတုၤလၢ ချံအပူၤန့ၣ် ဒူဝဲဒၣ် ဒီးကလံၤဒီးလပီအံၤဂၢၢ်တပၢၢ်ဝဲဒၣ်လီၤ. အခါလၢလံာ်စီဆှံပူၤ လၢမုၢ်မဆါတနံၤအံၤ ဖဲပလဲၤလၢဝဲၢ်သ့ၣ်အခါန့ၣ် ပသရၣ်မုၣ်ထြူလ့ၣ်အပၢ်န့ၣ် တဲဝဲဒၣ်သရၣ်ဧၢ, လၢစူၣ်နၣ်မံၣ်အခါန့ၣ် ပဝဲသ့ၣ်တဖၣ် နသးကလဲၤဃ့ၢ်ဒံးအီၤလဲၣ်, လပီန့ၣ်ဟဲထီၣ်ထီန့ၢ်ဒံးဃီထူၣ်ဒံး မၤမနုၤမးတဘၣ်လၢၤဘၣ်. တၢ်လၢမၤသ့တခါန့ၣ်တဲမလဲၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပချံးလီၤပသးလၢကစၢ်ယွၤအမဲာ်ညါ, ဘါထုကဖၣ်လၢကစၢ်ယွၤကမၤပူၤဖျဲးပှၤလီၤ. မၤဘၣ်လီၤတၢ်ထုကဖၣ်တခါလီၤ. ဒီးတဲဝဲဒၣ် လပီလၢကဟဲလီၤလၢသဝီန့ၣ် သ့ၣ်ဖးအသးခံခီ ဒီးလီၤဝဲဒၣ်ဆူတၢ်လီၢ်အဂၤဒီးပထူၣ်ဖျဲးန့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ကီကတၢၢ် လၢပဘၣ်ကွၢ်ဆၢၣ်မဲာ်တၢ်ပျံၤတၢ်ဖုး လၢမုၢ်မဆါတနံၤတၢ်အိၣ်သးအံၤန့ၣ် မ်ပကအါထီၣ်ပထးခိၣ် ထဲဒၣ်လၢတၢ်ရ့ဒီးကစၢ်ယွၤ လၢအမ့ၢ်ဝဲဒၣ် တၢ်ကွၢ်ထီၣ်တၢ်ဆူအီၤ, အအံၤမ့ၢ်ဝဲဒၣ် တၢ်စံးဆၢ လၢကစၢ်ယွၤအိၣ်ဒီးတၢ်အၢၣ်လီၤလီၤ. တၢ်ဂ့ၢ်ခံထံၣ်တထံၣ် လၢပသးဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်, ဖဲပှၤမၤစၢၤပှၤတအိၣ်အကတီၢ်န့ၣ်, ယ့ၣ်ၡူးမ့ၢ်ပတၢ်စံးဆၢလီၤ. ဖဲပှၤမၤစၢၤပှၤတအိၣ်အကတီၢ်န့ၣ်, ယ့ၣ်ၡူးမ့ၢ်ပတၢ်စံးဆၢလီၤ. လံာ်စီဆှံ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးဒ်မ့ၢ်ဝဲဒၣ် 1 ၡမူၤအ့လးအဆၢဖးဒိၣ် 7 အဆၢဖိ 12 န့ၣ်လီၤ. ဒီးစီၤၡမူၤအ့လးဟံးန့ၢ်လၢၢ်တဖျၢၣ်, ဒီးပာ်ဝဲလၢမံးစပၤဒီးၡ့ၣ်အဘၢၣ်စၢၤ, ဒီးယုၢ်ဝဲအမံၤလၢအ့ဘ့းန့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. တနံၤညါအံၤ အ့ဘ့းန့စၢ်အိၣ်ထီၣ်အသးန့ၣ်, ဖဲပှၤအံၣ်စရ့လးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတၢ်ပျံၤတၢ်ဖုးဒီးအဝဲသ့ၣ်တဖၣ် လဲၤတသ့အိၣ်ဒီးတၢ်ကိၢ်တၢ်ဂီၤတၢ်ကီဆၢကတီၢ်န့ၣ် စီၤၡမူၤအ့လးပာ်လီၤဝဲဒၣ်လၢၢ်တဖျၢၣ်လၢမ့ၢ်ဒၣ်တၢ်လုၢ်, ဒီးစံးဝဲဒၣ်ဒ်လဲၣ်, ပကဘါထုကဖၣ်သကိး လၢကစၢ်ယွၤ လၢအမၤစၢၤပှၤအံၤန့ၣ် မ့ၢ်ကစၢ်လၢအမၤစၢၤတၢ်သ့ထီဘိန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပသ့ၣ်ညါ ပှၤမၤစၢၤပှၤန့ၣ် လိၣ်ဒၣ်ထီဘိ လၢကမၤစၢၤပှၤလီၤ. တနံၤညါအံၤ ပကစၢ် လၢအမ့ၢ် အ့ဘ့းန့စၢ်အကစၢ်အံၤန့ၣ် သိၣ်လိပဝဲသ့ၣ်တဖၣ်လၢတၢ်မနုၤလဲၣ်, တုၤခဲကနံၣ်အံၤ အဝဲဒၣ်အစုတဖုၣ်လၢကမၤစၢၤပှၤဘၣ်. အဃိ ပဝဲလၢဘၣ်ကွၢ်ဆၢၣ်မဲာ်, ပဝဲလၢအိၣ်လၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်န့ၣ်, တနံၤညါအံၤ ပှၤလၢအမၤစၢၤပှၤ တနီၤနီၤ ပတသးပ့ၤနီၣ်နီတဘျီဘၣ်. တနီၤနီၤလၢပလိၣ်ဘၣ်တၢ်နီၢ်နီၢ်အဆၢကတီၢ်န့ၣ်, အဝဲသ့ၣ်တဖၣ်ဟဲဒီးမၤစၢၤပှၤ, ပကွၢ်ပမဲာ်ထံမဲာ်နိဒၣ်လဲာ် ကးဘၣ်ဝဲအသး ဖဲပဘၣ်ကီဘၣ်ခဲအဆၢကတီၢ်လီၤ. ဘၣ်ဆၣ်တနံၤညါအံၤ ပကစၢ်ခရံာ် အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢတၢ်မနုၤလဲၣ်, အ့ဘ့န့စၢ်, ယွၤမၤစၢၤပှၤတုၤခဲကနံၣ်အံၤလီၤ. နၤဒ်တပၢၢ်ဘၣ်, ဘၣ်ဆၣ်ကစၢ်ယွၤဒုး အဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤလီၤ. အဃိန့ၣ် ယတဲထီဘိတခါန့ၣ် တၢ်လၢပဝဲပှၤကညီန့ၣ် ပခိၣ်နူာ်အပတီၢ်န့ၣ်အိၣ်ဒၣ် 16 ပတီၢ်လီၤ. နကလဲၤဆိကမိၣ်ဝဲဒၣ် ဒ်အံၤလီၤ ဒ်အံၤလီၤ ခဲလၢာ်ခဲဆ့ တမ့ၢ်ကဘၣ်. ဘၣ်ဆၣ်တနံၤအံၤ ပဝဲသ့ၣ်တဖၣ် ဖဲပဃ့တၢ်မၤစၢၤလၢကစၢ်ယွၤန့ၣ် အဝဲဒၣ်အိးထီၣ်ဒၣ်အ channel ထီဘိ လၢကနၢ်ဟူပတၢ်ဃ့တဂ့ၤညါန့ၣ်လီၤ. တနံၤအံၤ ပမ့ၢ်ကိးဝဲဒၣ် phone တဘျီဘျီ လူကြီးမင်းခေါ်ဆိုသောဖုန်း ဆက်သွယ်ရေးပြင်ပဧရိယာသို့ အိၣ်, တဘျီဘျီ ခေါ်ဆိုရေးမရနိုင်ပါ အိၣ်, တဘျီဘျီန့ၣ်တၢ်မနုၤလဲၣ်, တပ်ဆင်ထားခြင်းမရှိ အိၣ်. ဘၣ်ဆၣ်တနံၤညါအံၤ ကစၢ်ယွၤဒ်တဲဒၣ်ပှၤရှဲရှဲဖိလီၤ. ကိးထီၣ်ယၤ တၢ်လၢသုဆိကမိၣ်အီၤတဘၣ် တၢ်အဒိၣ်အထီဒၣ်လဲာ် ကစၢ်ယွၤမၤစၢၤပှၤသ့လီၤ. အဃိန့ၣ် ထီဘိယသ့ၣ်နီၣ်ထီၣ်က့ၤလီၤ. ဖဲကဒီးဒီးကဘီယူၤတဘျီ ဒီးပတံၤသကိးသ့ၣ်တဖၣ် လၢပကလဲၤလၢတၢ်ရ့လိာ်မုာ်လိာ်န့ၣ် ခီဖျိလၢယလဲၤမၤဝဲဒၣ် passport နောက်ကျအဃိန့ၣ် ယ visa တန့ၢ်ဘၣ်. အဃိန့ၣ် မ့ၢ်လဲၤတုၤန့ၣ် အဝဲသ့ၣ်သၢဂၤဒ်န့ၣ် အ visa န့ၢ်, အဃိအဝဲသ့ၣ်အဂီၢ်ဒ်တၢ်ဘၣ်လီၤဘၣ်စးလံ. အအံၤမ့ၢ်ဝဲဒၣ် ဟီၣ်ခိၣ်အ visa န့ၣ်လီၤ. တနံၤညါအံၤ မူခိၣ်စ့ၢ်ကီး visa ပဝဲသ့ၣ်တဖၣ် ပမၤန့ၢ်လံဧါ. အဃိန့ၣ် တနံၤညါအံၤဆိကမိၣ်ကွၢ်နီၤ, ပကလဲၤဝဲဒၣ်လၢထံဂၤကီၢ်ဂၤက့ ပှၤတဲအံၤ အမဲရကၤမ့ၢ် visa ကီပသ့လီၤ, အီစထြ့လယါပိာ်ကီ. တနံၤညါအံၤ မ့ၢ်နဆိကမိၣ်ပူၤ နကလဲၤလၢမူခိၣ်ဂီၢ် နမၤ visa န့ၢ်လံဧါ. Visa အဂၤတအိၣ်ဘၣ်. အိၣ်ဒၣ်ခရံာ်လၢမ့ၢ်ကစၢ်တဂၤလၢ အဝဲဒၣ်ကဆှၢနၤလီၤ. မတၤမး ပှၤတနီၤနီၤ နမ့ၢ်သးလဲၤအမဲရကၤ ယကလဲၤပိာ်နခံနီၤ ဟဲ, အဝဲလဲၤဘူးဝဲ. ဘၣ်ဆၣ်မတၤမး ကဆှၢနၤလၢမူခိၣ်, မတၤမးတလဲၤဘူးဘၣ်. အဃိန့ၣ် visa မ့ၢ်တအိၣ် နလဲၤတသ့ဘၣ်. အအံၤမ့ၢ်တၢ်အရ့ဒိၣ်. အဃိန့ၣ် ဒီးအဝဲသ့ၣ်အကဘီယူၤန့ၣ် ဟးထီၣ်လၢ 12 နၣ်ရံၣ်တခီ, ယအဲၣ်ဒိး 1 နၣ်ရံၣ်စိၤ တသ့ကွၢ်ဘၣ်စ့ၢ်ဒီး ယသးလၢာ်ဒံး. ဘၣ်ဆၣ်ဖဲအဝဲသ့ၣ်ကဘီယူၤဟးထီၣ်, ဒီးပှၤစံၣ်ညါပဝဲပကဘီယူၤသချုးဟးထီၣ်န့ၣ်တဲ, ပှၤလၢကဟးထီၣ်ဝဲဒၣ်လၢ 1 နၣ်ရံၣ်ကဘီယူၤန့ၣ်, မ့ၢ်လၢကဘီယူၤ delay သးအဃိန့ၣ်, ကဘီယူၤဟဲစဲၤခံအဃိန့ၣ်, ကဟးထီၣ်က့ၤလၢ 2 နၣ်ရံၣ်လီၤ. ဖဲန့ၣ်ယသးတဖျၢၣ်အပူၤန့ၣ် ဘၣ်ယိၣ်တၢ်, ဒီးယတသ့ၣ်ညါကီမတၤမး, ယဘၣ်အိၣ်ဒံးဖဲ 1 နၣ်ရံၣ်တခီဒံး, နၢ်တပၢၢ်, သးတကဖျၢၣ်ဒံးဘၣ်မလဲၣ်, ဘၣ်ယိၣ်တၢ်ဖဲန့ၣ်, ကစၢ်ယွၤဧၢ မၤစၢၤအီၤဖဲန့ၣ်, တသ့ၣ်ညါမတၤမးဖဲန့ၣ်, တၢ်ကိၢ်တၢ်ဂီၤဘၣ်ပှၤသပှၢ်ပှၢ်လီၤ. ဘၣ်ဆၣ် တနံၤညါအံၤတုၤ ပှၤကညီမ့ၢ်ပျံၤတၢ်, မ့ၢ်ဘၣ်ကီဘၣ်ခဲန့ၣ်, အဝဲဘူၣ်ဒီးကစၢ်ယွၤန့ၣ်လီၤ. ဘါထုကဖၣ်လီၤကစၢ်ယွၤဧၢ, ဘၣ်မၤဒ်လဲၣ်, တၢ်ကိၢ်တၢ်ဂီၤဘၣ်ယၤဒိၣ်မး, အခဲအံၤယကဘီယူၤ delay သးလံ. ဖဲ 2 နၣ်ရံၣ်ကဒိန့ၣ်, ယဲယဆ့ၣ်နီၤ, ဒီးဆိကမိၣ်တၢ်ကဒံကဒါအခါန့ၣ်, ပှၤတဂၤလၢအသုးကျဲၤဝဲဒၣ် visa န့ၣ်, အဝဲဒၣ်ဟဲနုာ်ဝဲဒၣ်လၢကဘီယူၤပျီ ဖဲန့ၣ်အခါ ဘၣ်နုာ်ကဘီယူၤပျီသ့ခဲဒ်တသ့လၢၤ, ဟဲတီၢ်ဝဲဒၣ်ယခိၣ်တၢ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 ်တဲ ဟဲထီၣ်လၢတၢ်ချၢမီကိး, တဲဒၣ်သရၣ်ဧၢ, တၢ်ဆိၣ်ဂ့ၤလီၤ. နၤဒ်တပၢၢ်ဘၣ်, တဘျီဘျီသရၣ်အထးခိၣ်တၢ်ဆိၣ်ဂ့ၤတဟဲသီၣ်လၢၤ, လၢအပျဲၢ်တဂၤအထးခိၣ်ဟဲသီၣ်လၢတၢ်ဆိၣ်ဂ့ၤလီၤ. နကဘီယူၤ delay တခါအံၤတၢ်ဆိၣ်ဂ့ၤလီၤ. ဘၣ်မနုၤလဲၣ် န visa န့ၣ် 2 နၣ်ရံၣ်ကန့ၢ်န့ၣ် ပှၤတဲယၤ, ယလဲၤလီၤ ဖဲတခါယနၢ်ဟူဝဲဒၣ်ကဘီယူၤလၢကဟးထီၣ် 12 နၣ်ရံၣ်တခီလၢနကဒီးန့ၣ်, ကဟးထီၣ်က့ၤလၢ 2 နၣ်ရံၣ်အဃိ ယတဲမၤဆိန့ၢ်ယၤတစဲး, ဒီးအဝဲမၤဆိန့ၢ်ယၤဒီး ယဟဲက့ၤတုၤသရၣ်ဧၢ, ကစၢ်ယွၤမၤတၢ်ဃံလၤမးလီၤ. ယဲယၤယမ့ၢ်တထံၣ်လၢကစၢ်ယွၤမၤတၢ်ဃံလၤ, ယထံၣ်လၢကစၢ်ယွၤဧၢ တၢ်တခါအံၤမ့ၢ်ကဲထီၣ်အသးဒ်လဲၣ်. အဃိတဘျီဘျီတၢ်အိၣ်မူန့ၣ် ကစၢ်ယွၤ ဝဲအီၤပအဲၣ်ဒိးလဲၤဝဲဒၣ် ဒ်တၢ်ဆၢကတီၢ်အသိး ဘၣ်ဆၣ်ကစၢ်ယွၤလၢအကဆှၢနၤန့ၣ် အဝဲအဲၣ်ဒိးဆှၢနၤ ဒ်အတၢ်မ့ၢ်တၢ်အသိးန့ၣ်လီၤ. ပှၤပိာ် tennis ပီၣ်လံၣ်ဘီခံဂၤ, ပှၤမၤဂဲၤလိာ်ကွဲ tennis ခံဂၤန့ၣ်, အဝဲသ့ၣ်တဘျီန့ၣ် အဝဲသ့ၣ်လဲၤဒိးဘၣ်ကဘီယူၤ ဒီးခီဖျိလၢယၤသ့ၣ်ကတူၢ်တဂ့ၤဒီး အဝဲသ့ၣ်ဘၣ်စံၣ်လီၤတ့ၢ်လၢဝ့ၢ်တဝ့ၢ် အဝဲသ့ၣ်နာ်က့ဒီး နိုင်ငံတော် ပွဲစိတ်ပိုဆိုး ကဘၣ်လဲၤလိာ်ဝဲဒၣ်အဆ့မံၤ, ဘၣ်ဆၣ်ဒ်လဲၣ်မး အဝဲသ့ၣ်တဖၣ် ကဘီယူၤလဲၤတသ့လၢၤ ကဘီယူၤဘၣ်အိၣ်တ့ၢ်ဝဲဒၣ်, ဒီးအဝဲသ့ၣ်ခံဂၤအိၣ်တ့ၢ်လီၤ. ထံကီၢ်ဒ်ဘၣ်ယိၣ်တၢ်လီၤ. ပပှၤသ့ၣ်တဖၣ်လဲၤမ့ၢ်တတုၤဒုး ဘၣ်ကဂဲၤလိာ်ကွဲဘၣ်. ဘၣ်ဆၣ်လၢခံအဝဲသ့ၣ် control အသးန့ၣ် ပှၤခံဂၤအံၤ အဝဲသ့ၣ်ပှၤတဲာ်ထီၣ်လၢကဘီယူၤအသီတဘ့ၣ်အလိၤ အဝဲသ့ၣ်စ့ၢ်ကီးဆိကမိၣ်လီၤ တမ့ၢ်ဘၣ်, ဒီးပဘါထုကဖၣ်ဝံၤဒီးပဟဲလီၤ, ဘၣ်မနုၤအဃိတၢ်မၤအသးဒ်လဲၣ်. ဘၣ်ဆၣ်ဖဲအဝဲသ့ၣ်ဒိးထီၣ်ကဘီယူၤခံဘ့ၣ်တဘ့ၣ်န့ၣ် မၤန့ၢ်ဝဲဒၣ် တၢ်လီၢ်လၢတၢ်မဲာ်ညါ ဒီးဒိးဒိးကဘီယူၤ ကဘီယူၤန့ၣ်မၤသးတခံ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  တမ့ၢ်ဘၣ် ကဘီယူၤန့ၣ် တပဒီးတဒ်နီတဘျီ ကလီၤဖုၣ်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 လီၤဘျီန့ၣ် ကွၢ်ဝဲဒၣ် နၢ်ဟူဝဲဒၣ်လၢအမဲာ်ညါအခါန့ၣ် တၢ်သီၣ် ဒ်သိးပှၤ လီထွ့ထီၣ်ဘၣ်သး ဖဲတခါလဲၤထံၣ်ဝဲဒၣ် ပှၤလၢအမီကဘီယူၤခံဂၤတဂၤန့ၣ် အဝဲဒၣ်လဲၤဟံးန့ၢ်ဝဲဒၣ် ပှၤမီကဘီယူၤ pilot အလီၢ်နီၤ. ဖဲန့ၣ်ဘျီန့ၣ် အဝဲသ့ၣ်ထံၣ်တၢ်တခါအံၤဒ် တၢ်တခါအံၤတညီဘၣ်, ဒီးအဝဲသ့ၣ်နီၢ်ကစၢ်ဖးဒိၣ်ကံခံဂၤလဲၣ်န့ၣ် လဲၤဒီးဟံးဃာ်ဝဲဒၣ် မုၢ်က ပှၤလၢအလူးမီကဘီယူၤတဂၤဒီး လၢခံ pilot က့ၤထီၣ်က့ၤဒီး တၢ်ဘၣ်လီၤဘၣ်စးလီၤ. ဖဲန့ၣ်အဝဲသ့ၣ်နၢ်ပၢၢ်ဒီး အိ ကစၢ်ယွၤ မၤတံာ်တာ်ပတၢ်လဲၤအံၤ မ့ၢ်ဒ်သိးပကမၤစၢၤက့ၤသးသမူသ့ၣ်တဖၣ် လၢကဘၣ်ကီဘၣ်ခဲန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဒ်မ့ၢ်ကစၢ်ယွၤ လၢထီဘိ ကတဲာ်ကတီၤန့ၢ်တၢ်အဂ့ၤကတၢၢ်, တဘျီဘျီပနၢ်မ့ၢ်တပၢၢ်ဘၣ်ဆၣ်, ဖဲပအးလီၤပသးလၢအစုပူၤန့ၣ် အဝဲအတၢ်မၤစၢၤအိၣ်ဒၣ်ထီဘိလီၤ. အဃိန့ၣ် ဖဲန့ၣ်မးယက့ၤသ့ၣ်ညါ အိ ကစၢ်ယွၤမၤတံာ်တာ်န့ၢ်ယၤကဘီယူၤမ့ၢ်ဒ်သိး ယကမၤန့ၢ် visa တဘျီဃီ ဒီးလဲၤတၢ်အဂီၢ်န့ၣ်လီၤ. အအံၤမ့ၢ်တၢ်တခါ လၢအဝဲဒၣ် ယဂီၢ် ဒီးလၢသုဂီၢ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါန့ၣ် ဖဲပှၤအါဂၤလဲၤသဒၣ်ကွံာ်ပှၤကတီၢ်န့ၣ် ယ့ၣ်ၡူးမ့ၢ်ပတၢ်စံးဆၢလီၤ. ဖဲပှၤအါဂၤ ခီပညီပမိၢ်ပပၢ် ပခိၣ်ပနၢ် ပှၤလၢပသန့ၤပသးလၢအီၤသ့ၣ်တဖၣ်န့ၣ် အဆၢကတီၢ်ဘၣ်ကလဲၤသဒၣ်ပှၤလီၤ. ဘၣ်ဆၣ်ကစၢ်ခရံာ် အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢလံာ်စီဆှံပူၤန့ၣ် ပမ့ၢ်ကွၢ်ဝဲဒၣ် မးသဲအဆၢဖးဒိၣ် 1 အဆၢဖိ 23 န့ၣ် တဲဝဲဒၣ်ဒ်လဲၣ်, ဒီးတၢ်ကယုၢ်အမံၤလၢအ့မၤနူၤအ့လးလီၤ. အဝဲန့ၣ်အခီပညီမ့ၢ်ယွၤအိၣ်ဒီးပှၤလီၤ. ကစၢ်ယွၤတလဲၤသဒၣ်ပှၤနီတဘျီ, အဝဲအိၣ်ဒၣ်ဒီးအဖိသ့ၣ်တဖၣ် ကိးဆၢကိးကတီၢ်ဒဲး လၢအတၢ်အိၣ်ဒီးအီၤန့ၣ်လီၤ. အဃိန့ၣ် တနံၤညါအံၤ ပဝဲ ပကစၢ်လၢပဘါအီၤန့ၣ် မ့ၢ်ကစၢ်တဂၤလၢအိၣ်လၢတၢ်လီၢ်ကိးပူၤဒဲးလီၤ. ဒီးမ့ၢ်ကစၢ်တဂၤလၢတၢ်မနုၤလဲၣ်, မၤနၢၤတၢ်သံ, ဒီးအဝဲဒၣ်အတၢ်ဂဲၤဆၢထၢၣ်ခံန့ၣ် မ့ၢ်ဝဲဒၣ်ဒ်သိးအဝဲဒၣ်ကအိၣ်ဒီးပှၤ လၢဟီၣ်ခိၣ်အံၤ တၢ်ဟ့ၣ်လီၤတၢ်စိတၢ်ကမီၤခဲလၢာ်အသိး လၢမူခိၣ်စ့ၢ်ကီး ဒ်သိးပကက့ၤအိၣ်ဘၣ်ဒီးအီၤန့ၣ်လီၤ. အဃိန့ၣ် ယံးရမံယၤအဆၢဖးဒိၣ် 10 အဆၢဖိ 10, လံာ်စီဆှံတဆၢဒ် အခဲအံၤယပာ်အီၤဒ်မ့ၢ်ဝဲဒၣ် ယ motto လၢပကလဲၤတၢ်ဆူညါလီၤ. မ့မ့ၢ်ယွၤကစၢ်အမ့ၢ်အတီလီၤ. မ့မ့ၢ်ယွၤမ့ၢ်ကစၢ်အမ့ၢ်အတီလီၤ. အဝဲဒၣ်မ့ၢ်ကစၢ်လၢအမူဝဲ, ဒီးစီၤပၤအထူအယိာ်လီၤ. ဟီၣ်ခိၣ်ကဟူးဝးလၢအသးထီၣ်အဃိ, ဒီးပှၤကလုာ်တဖၣ်အိၣ်ဝဲလၢအသးကဲထီၣ်အမဲာ်ညါတကဲဘၣ်. တနံၤညါအံၤ ခိၣ်နၢ်သ့ၣ်တဖၣ်ကလဲၤမစါဒ်လဲၣ်. တနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်မစါဒ်လဲၣ်. လံာ်စီဆှံသိၣ်လိပှၤ ကစၢ်ယွၤလၢပဘါအီၤအံၤန့ၣ် မ့ၢ်ကစၢ်အမ့ၢ်အတီ, ဒီးမ့ၢ်ကစၢ်လၢအမူဝဲ. အဃိန့ၣ် တနံၤညါအံၤ လံာ်စီဆှံသိၣ်လိပှၤလဲၣ်, ကစၢ်ယွၤလၢပဘါအီၤန့ၣ်မ့ၢ်ဒၣ် ပှၤအမူသ့ၣ်တဖၣ်အယွၤန့ၣ်လီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ဖဲပကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် ပကဆှၢကွၢ်က့ၤပတၢ်သ့ၣ်ညါသ့ၣ်တဖၣ်, ဒီးပကထံၣ်မှံကွၢ်က့ၤ ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ ဖဲယိၤဟၣ်အဆၢဖးဒိၣ် 20 န့ၣ် ပကထံၣ်ဘၣ်ဝဲဒၣ် ဂီၤဂီၤအဆၢကတီၢ်အဃိန့ၣ် ကစၢ်ယွၤန့ၣ်မၤတၢ်လၢပဂီၢ်ဂီၤဂီၤလီၤ. အအံၤနတမၤတၢ်နီတမံၤဒီး ဘၣ်ဆၣ်ကစၢ်ယွၤမၤတၢ်လၢပဂီၢ်လံ, ဒုးအိးထီၣ်မုာ်. အဃိန့ၣ် ဖဲဂီၤဂီၤဆၢကတီၢ်န့ၣ်တဲ တၢ်သွၣ်ခိၣ်န့ၣ် ထံၣ်ဝဲလၢာ်အိၣ်လၢတၢ်သွၣ်ခိၣ်ပူၤန့ၣ် တလ့ၣ်ကွံာ်အသးလီၤ. တနံၤညါအံၤ တၢ်မနုၤမးကးတံာ်ယ့ၣ်ၡူးလၢနဘါအီၤတန့ၢ်ဘၣ်. တနံၤညါအံၤ တၢ်မနုၤမးတြီယ့ၣ်ၡူးလၢနဘါအီၤအံၤန့ၣ် တန့ၢ်ဘၣ်. အဃိတနံၤညါအံၤ ပအိၣ်ဒီးပတၢ်ဝံတၢ်ယိးလီၤ. ပအိၣ်ဒီးပတၢ်ကီတၢ်ခဲလီၤ. ပအိၣ်ဒီးပတၢ်ဘၣ်ယိၣ်ဘၣ်ဘှီလီၤ. စရီပှၤလၢအတၢ်ကိၢ်တၢ်ဂီၤတၢ်ကီတၢ်ခဲတအိၣ်တအိၣ်နီတဂၤဘၣ်. ဘၣ်ဆၣ်တနံၤညါအံၤ ယ့ၣ်ၡူး လၢအမ့ၢ်ဒၣ်ပကစၢ် လၢမုၢ်တနံၤပှၤက့ၤချံးလီၤပခီၣ်လၢအမဲာ်ညါန့ၣ်တဲမလဲၣ်, အဝဲတလ့ၣ်ကွံာ်လၢာ် လၢတနံၤညါအံၤကးဘၢတၢ်ခဲလၢာ်ခဲဆ့လီၤအဃိ, တနံၤညါအံၤဘၣ်သ့ၣ်နကလဲၤတၢ်ဆူညါ နကအိၣ်ဒီးတၢ်ဘၣ်ယိၣ်အမျိုးမျိုးဆၢကတီၢ်န့ၣ် ယ့ၣ်ၡူးတလ့ၣ်ကွံာ်ဝဲဒၣ်လၢာ် လၢပဝဲသ့ၣ်တဖၣ် မၤတံာ်တာ်ပှၤအံၤန့ၣ် ဒီးဒုးမူပှၤလၢတၢ်မုၢ်လၢ်အမူလီၤ. ပမ့ၢ်ကွၢ်ဝဲဒၣ်ဖဲ 1 ပ့းတရူး အဆၢဖးဒိၣ် 1 အဆၢဖိ 3 န့ၣ် တဲဝဲဒၣ်ဒ်လဲၣ်. ယွၤပကစၢ်ယ့ၣ်ၡူးခရံာ်အပၢ်, မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ်အတၢ်သးကညီၤဒိၣ်အသိး, မၤလိာ်ထီၣ်ကဒီးပှၤလၢတၢ်မုၢ်လၢ်အမူအပူၤ, လၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤ လၢတၢ်သံလီၤ. အအံၤန့ၣ်မ့ၢ်ဒၣ်လံာ်စီဆှံတဲပှၤလိၤလိၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပမ့ၢ်မုၢ်လၢ်ဟီၣ်ခိၣ်ဒုးဘၣ်သ့ၣ်သ့ၣ် တၢ်မုၢ်လၢ်အါမးသ့, ဘၣ်ဆၣ်ပှၤလၢအမုၢ်လၢ်ယ့ၣ်ၡူးအဂီၢ်ဒုး တနံၤညါအံၤမ့ၢ်ဒၣ် တၢ်မုၢ်လၢ်အမူလီၤ. ယံးရမံယၤ 29 အဆၢဖိ 11, အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ်, တၢ်ကူၣ်ဘၣ်ဃးဒီးတၢ်လၢအကတၢၢ်အိၣ်ဒီးတၢ်မုၢ်လၢ်န့ၣ်လီၤ. အဃိတနံၤအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်ဧၢ, မ့ၢ်တၢ်ဂံၢ်တၢ်ဘါလၢပဂီၢ်, ဖဲယၡါယၤ 49 အဆၢဖိ 15, 16, မိၢ်လၢအဒိအဖိအနုာ် သးပ့ၤနီၣ်အဖိသ့လီၤ. မ့မ့ၢ်ယဲအံၤ ယတသးပ့ၤနီၣ်သုနီတဘျီဘၣ်န့ၣ်လီၤ. အဃိန့ၣ် တနံၤညါအံၤ ဖဲမ့ၢ်ကွၢ်လၢယိၤဟၣ်အဆၢဖးဒိၣ် 21 အဆၢဖိ 24 တုၤလၢ 25 န့ၣ်, တနံၤညါအံၤမ့ၢ်ဝဲဒၣ် ကစၢ်ခရံာ်အဝဲဒၣ်မၤလီၤတံၢ်က့ၤဝဲဒၣ်အဖိအလံၤသ့ၣ်တဖၣ် လၢအဝဲအတၢ်ဂဲၤဆၢထၢၣ်က့ၤအံၤ, ဒီးအဝဲဒၣ်အတၢ်အိၣ်မူလၢပဝဲသ့ၣ်တဖၣ် လၢမ့ၢ်ပှၤလၢအတလ့ၢ်ကွံာ်န့ၢ်ပှၤ ကယဲၢ်မ့ၢ်တၢ်ကီတၢ်ခဲခဲလၢာ်. အဃိန့ၣ် ယဲအံၤ ယဘၣ်သူၣ်ဘၣ်သးပှၤကွဲးလံာ်စီဆှံတခါကွဲးဒၣ်ဒ်လဲၣ်. ဖဲယိၤဟၣ်အဆၢဖးဒိၣ် 21 အဆၢဖိ 24 န့ၣ်တဲ, အဝဲတဂၤအံၤ မ့ၢ်အပျဲၢ်အဘီၣ် လၢအအုၣ်အသးလၢတၢ်န့ၣ်တဖၣ်, အခီပညီန့ၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် အဝဲသ့ၣ်ထံၣ်ဝဲဒၣ်, ဒီးအတၢ်မၤလီၤတံၢ်အဃိ အဝဲတဲဒၣ်လဲၣ်, တၢ်သ့ၣ်တဖၣ်အံၤန့ၣ် အဝဲကွဲးဝဲဒၣ်, ဒီးပသ့ၣ်ညါလၢတၢ်အုၣ်အသးန့ၣ် မ့ၢ်အမ့ၢ်အတီလီၤ. ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ, မၤလီၤတံၢ်က့ၤအပျဲၢ်သ့ၣ်တဖၣ်အံၤန့ၣ် မ့ၢ်တၢ်အမ့ၢ်အတီတခါလီၤ. 25 န့ၣ်တဲလဲၣ်, ဒီးတၢ်အဂုၤအဂၤလၢယ့ၣ်ၡူးမၤဝဲန့ၣ် အိၣ်စ့ၢ်ကီးအါမံၤလီၤ. ဒီးကယဲၢ်တၢ်တဖၣ်န့ၣ် မ့ၢ်ဘၣ်ကွဲးအသးကိးမံၤဒဲးဒီး, ယဆိကမိၣ်လၢလံာ်လၢအကဘၣ်ကွဲးအသးန့ၣ် ဟီၣ်ခိၣ်တတြီၤဘၣ်ဝဲဘၣ်. တနံၤညါအံၤ ကစၢ်ယွၤကမၤဒံးတၢ်အါမး လၢလံာ်စီဆှံပူၤအိၣ်မ့ၢ်ဂ့ၤ, လၢတနံၤညါအံၤကကွဲးအသးလၢပဂီၢ်မ့ၢ်ဂ့ၤ, အိၣ်ဝဲအါမးဒံး လၢအလီၢ်တတြီၤဒၣ်လဲာ်. တနံၤညါအံၤကစၢ်ယွၤ အဝဲကတဲာ်ကတီၤန့ၢ်ပှၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် လၢခံကတၢၢ် လံာ်စီဆှံတဆၢလၢပဝဲသ့ၣ်ကိးဂၤဒဲး ပရူးအီၤဘၣ် ယသ့ၣ်နီၣ်ထီၣ်က့ၤဖဲသရၣ်မုၣ်မုၢ်ဒါဟ့ၣ်ခီဟ့ၣ်နီၤကစၢ်ကထါတဘျီန့ၣ် လံာ်စီဆှံတဆၢဟဲနုာ်လီၤလၢယပူၤ, ဒီးပမ့ၢ်တအိးထီၣ်နီတဘျီနာ်က့ ပရူးအီၤဘၣ်. အဃိန့ၣ် ပအဲၣ်ဒိးမၤကတၢၢ်က့ၤ လၢပဝဲသ့ၣ်ကိးဂၤဒဲးတနံၤအံၤ ယ့ၣ်ၡူးမ့ၢ်ပတၢ်စံးဆၢန့ၣ် အဲၣ်ဒိးမၤကတၢၢ်လၢလံာ်စီဆှံတဆၢလၢပဝဲသ့ၣ်ကိးဂၤဒဲး ပကအၢၣ်လီၤသကိး တလိၣ်သုအိးထီၣ်ဘၣ်, ယမ့ၢ်စးထီၣ်န့ၢ်သုတဘျီဒီး ဘျၢလီၤ. မ့ၢ်ဝဲဒၣ် ဧ့ၤဘြံၤ အဆၢဖးဒိၣ် 13, အဆၢဖိ 8 ပကအၢၣ်လီၤသကိး လၢတနံၤညါအံၤ ပတၢ်အိၣ်မူခဲအံၤမ့ၢ်ဂ့ၤ, လၢတၢ်အိၣ်သးခဲလၢာ်မ့ၢ်ဂ့ၤ, တနံၤညါအံၤလံာ်စီဆှံလၢပကအၢၣ်လီၤသကိးအီၤလၢခံကတၢၢ်တဆၢန့ၣ် မ့ၢ်ဝဲဒၣ် ဧ့ၤဘြံၤ 13 အဆၢဖိ 8 ကဲပစးနီၤ, အပကမ့ၢ်ပတၢ်အၢၣ်လီၤသကိးနီၤ, မဟါ ဒီးမဆါအံၤ, ဒီးအစိၤစိၤအဃၣ်ဃၣ်န့ၣ်, ယ့ၣ်ၡူးခရံာ်မ့ၢ်တၢ်ဒ်အလီၢ်လီၢ်လီၤ. အအံၤမ့ၢ်ဒၣ် နၤဒီးယၤတနံၤညါအံၤ ပအၢၣ်လီၤသကိးဝဲဒၣ် လၢလံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ, အဝဲမ့ၢ်ပတၢ်စံးဆၢ, မ့ၢ်တၢ်ဒ်အလီၢ်လီၢ်လၢမဟါ, ဒီးတနံၤညါအံၤ, ဒီးအစိၤစိၤဃၣ်ဃၣ်အဂီၢ်န့ၣ်လီၤ. ဒ်မ့ၢ်တနံၤညါအံၤ ပတၢ်ဒုးသ့ၣ်နီၣ်ထီၣ်က့ၤကစၢ်ကလုၢ်ကထါလီၤ. မ်ကစၢ်တၢ်အိၣ်ဒီးပှၤ, မ်ကစၢ်တၢ်မၤစၢၤဒီးဒုးကတၢၢ် ပကစၢ်လၢအမ့ၢ်တၢ်သ့တၢ်လၢာ်အံၤန့ၣ် ကလဲၤတၢ်ဒီးပဝဲသ့ၣ်တဖၣ်အဂီၢ် ပကွဲမုာ်အီၤလံ. ဘၣ်ဆၣ်တနံၤအံၤတၢ်အရ့ဒိၣ်ကတၢၢ် လၢပကသ့ၣ်ညါပတၢ်အိၣ်ဒီးအီၤ မ့ၢ်လီၤတံၢ်ဒ်န့ၣ် တနံၤအံၤကစၢ်ခရံာ် မ့ၢ်တၢ်စံးဆၢလၢပဝဲသ့ၣ်ကိးဂၤဒဲးအဂီၢ်လၢ ကိးအဆၢကတီၢ်ဒဲးလီၤ. မ်ယွၤဆိၣ်ဂ့ၤက့ၤ ကစၢ်အကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဒိၣ်ဒိၣ်မး လၢမုၢ်တဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဒီးကဲထီၣ်စ့ၢ်ကီးတၢ်ဂံၢ်ဘါလၢပဂီၢ်, ဒီးနာ်သပှၢ်တၢၢ်လၢခါဆူညါလၢပတၢ်အိၣ်မူစ့ၢ်ကီး ပကအိၣ်မူစိာ်ထွဲဒီးသ့ၣ်နီၣ်ထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. ဒီးခဲအံၤပကလဲၤဆူတၢ်ထုကဖၣ်ဆၢကတီၢ်, ဒီးပှၤလၢကထုကဖၣ်လၢပဂီၢ် မုၢ်တဂီၤညါအံၤမ့ၢ်ဝဲဒၣ် ပညါသရၣ်မုၣ်တဘိစ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ်, တနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ် ဒီးတလါညါအံၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤ လၢတနံၤညါအံၤ ဒ်မ့ၢ်ပိာ်မုၣ်ကရၢသ့ၣ်တဖၣ်မိၢ် ပိာ်မုၣ်ပိာ်မၢၤသ့ၣ်တဖၣ် တၢ်ထုကဖၣ်ထးသွဲအသိး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပှၤဆူးပှၤဆါသ့ၣ်တဖၣ်အဂီၢ် ပပုၢ်ဒ့ခွါစၢ်ဒိၣ်ထူ တနံၤညါအံၤကဘၣ်တၢနုာ်က့ၤဝဲဒၣ်တၢ်အီၣ်နခီပၤ အဝဲလၢဝ့ၢ်တကူၣ်အခါဒုတၢနုာ်ဝဲတန့ၢ်ဘၣ် တနံၤညါအံၤ ကဘၣ်တၢနုာ်ကဒီးဝဲအဃိ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးလၢတၢ်တြီကံၢ်မိၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပဖိခွါမူန့ၢ်ထူ အဝဲခီဖျိလၢတၢ်ဝ့ဖီၣ်ဃံအီၤအဃိသတးဒီးအခီၣ်တခီန့ၣ် ညီၣ်တုၤခဲအံၤတဘၣ်လီၢ်ဘၣ်စးဒံးဘၣ် အဃိပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်ညီနုၢ် ဖိခွါထူဖိစ့ၢ်ကီး ကအိၣ်က့ၤဒီးတၢ်ဂံၢ်တၢ်ဘါလၢ တၢ်ဆူးတၢ်ဆါပူၤစ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ်စ့ၢ်ကီးကစၢ်ယွၤ လၢမၤမူလ့ သရၣ်မုၣ်မူလ့နီၢ်ကစၢ်ဒၣ်ဝဲ လၢတၢ်လဲၤတၢ်က့ၤပူၤ ဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ဒီးပသရၣ်မုၣ်ဖီကဘိၣ်စ့ၢ်ကီး လၢတၢ်က့ၤဟးလၢသဝီ လၢတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါစ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပတၢ်အိၣ်ဖှိၣ်စ့ၢ်ကီးဒီး တၢ်ကိၢ်ခါတၢ်မၤလိမ့ၢ်ဂ့ၤ, တၢ်ဟးဘၣ်တၢ်ဟးလ့တၢ် တၢ်ဘူၣ်တၢ်ဘါမ့ၢ်ဂ့ၤ, ဒီးတကးဒံးဘၣ် မုၢ်သၢနံၤအိၣ်စ့ၢ်ကီးဒီးတၢ်တ့တၢ်ဖျီအမူစ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဃုာ်ဒီးကီၢ်ထးခီဖိလံၤသ့ၣ်တဖၣ်, ဒီးတနီၤ online class သ့ၣ်တဖၣ် အိၣ်စ့ၢ်ကီးဒီးတၢ်ဒီးစဲးအဃိ ပကသ့ၣ်နီၣ်စ့ၢ်ကီးပဖိပလံၤသ့ၣ်တဖၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးမုၢ်တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢဆိၣ်ဂ့ၤပှၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ခဲလၢာ်လဲၤအသးလၢ ဘၣ်လီၢ်ဘၣ်စးအဃိန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤပသရၣ်ဒိၣ်မ့ၢ်ဂ့ၤ, ပစံးဘျုးဘၣ်ဆိစ့ၢ်ကီး ပညါသရၣ်မုၣ်လၢကထုကဖၣ်လၢပဂီၢ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပဖိမုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, တကးဒံးဘၣ် ပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဂၤဒဲး လၢလီၢ်ဘူးလီၢ်ယံၤ ထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ သ့ၣ်တဖၣ် လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ လၢမုၢ်တဂီၤညါအံၤ, နာ်လၢကစၢ်ယွၤကဆိၣ်ဂ့ၤသု အိၣ်ဒီးသု လဲၤတၢ်ဒီးသု, ဒီးသုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးဟဲလၢယွၤ, သုကမၤနၢၤဘၣ်တၢ်လၢကစၢ်ယွၤအဂံၢ်ဘါ, မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးခဲအံၤ ပကရူၢ်သကိး ပမီထိၣ်မ့ၢ်ဝံၤဒီး ပညါသရၣ်မုၣ် အဝဲကထုကဖၣ်လၢပဂီၢ်မ့ၢ်ဝံၤဒီး ပကဆီၣ်ထွဲက့ၤအီၤလၢကစၢ်ခရံာ်အတၢ်ထုကဖၣ်, ဒီးဆူနၤပသးတၢ်သးဝံၣ်မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. 2 ကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ, နလုၢ်အီၣ်လုၢ်အီပှၤ, နဆှၢခီဖျိပှၤတနံၤဘၣ်တနံၤ တသီဘၣ်တသီ, တုၤလၢတဂီၤညါအံၤအဘူးကတၢၢ်ဒီး တနၤညါပမံဘၣ်မုာ်ခုၣ်ခုၣ်, ဒီးပပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ဒီးဖဲဃီဆူနခီၣ်ထံးမဲာ်ညါ ဒ်သိးပကဘူၣ်ထီၣ်ဘါထီၣ်နၤလၢတၢ်သးခုအဃိသတးဒီး တၢ်ဘျုးဒိၣ်မးလီၤ. ပၢ်ယွၤဧၢ, မ်နမံၤဘၣ်တၢ်ပာ်စီဆှံအီၤ မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပဝဲသ့ၣ်နဖိနလံၤသ့ၣ်တဖၣ် ပပာ်ဖှိၣ်ထီၣ်ပသးအါဒံအါဂၤလၢသရိာ်စိမိၤအပူၤ, ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသူၣ်က့သးပှၢ်သ့ၣ်တဖၣ် တကးဒံးဘၣ် လၢဟံၣ်လၢဃီစ့ၢ်ကီးကအိၣ်ဝဲ, ဒီးလၢထံဂၤကီၢ်ဂၤတၢ်ဆၢကတီၢ် တၢ်အိၣ်သးတဒ်သိးဘၣ် ဘၣ်ဆၣ်သနာ်က့ဒီး ပသ့ၣ်ညါလၢ ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ တံၤသကိး ဖိဒံဖိသၣ်ဟံၣ်ဖိဃီဖိသ့ၣ်တဖၣ်လၢပာ်ဖှိၣ်ထီၣ်အသးဃုာ်ဒီးပဝဲသ့ၣ် လၢသးတဖျၢၣ်ဃီဒီးအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ် အဃိသတးဒီးပၢ်စီဆှံယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ် မိၢ်ပၢ်ခိၣ်နၢ်သရၣ်သမါ လၢသရိာ်စိမိၤပူၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးခါဆူညါမုၢ်နံၤမုၢ်သီ, ကမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤထီဘိတဘိယူၢ်ဃီကသ့, ဆိၣ်ဂ့ၤမၤစၢၤဘၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢတဂီၤညါအံၤ ပဟဲပာ်ဖှိၣ်ပသးဒီးတကးဒံးဘၣ် ပနၢ်ဟူဘၣ်ကစၢ်အကလုၢ်ကထါ, ကစၢ်ကတိၤတၢ်ခီဖျိပသရၣ်ဒိၣ်, ပမ့ၢ်စဲဃဲၤပှၤသ့ၣ်တဖၣ်လၢဂံၢ်စၢ်ဘါစၢ်လီၤ. ဘၣ်ဆၣ်ဒီးထီဘိနအိၣ်လၢပကပၤလီၤ. အါစုအါဘျီပမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ် ပာ်ဒိၣ်နၤ, သးပ့ၤနီၣ်လၢနအိၣ်လၢပကပၤအဃိသတးဒီး ပဆိကမိၣ်လီၤပသးလၢ ပမၤလၢပဂံၢ်ပဘါန့ၣ်လီၤ. အဃိန့ၣ် ပတသ့ၣ်နီၣ်ဘၣ်နၤဘၣ်. ဝံသးစူၤပျၢ်ကွံာ်ဘၣ်ပတၢ်သရူးကမၣ်တၢ်ဂံၢ်စၢ်ဘါစၢ်ဒ်န့ၣ်သ့ၣ်တဖၣ်န့ၣ်တက့ၢ်. ပသ့ၣ်ညါဘၣ်လၢပဆူးပဆါဂ့ၤ, ပဘၣ်မုာ်ဘၣ်ခုၣ်ဂ့ၤ, ပဘၣ်ကီဘၣ်ခဲဂ့ၤ, နအိၣ်လၢပကပၤထီဘိ, ဒီးနအိၣ်ကတဲာ်ကတီၤသးလၢနကမၤစၢၤပှၤထီဘိလီၤ. ပၢ်စီဆှံယွၤဧၢ, မၤစၢၤဘၣ်ဒ်သိးပကမ့ၢ်ပှၤသ့ၣ်တဖၣ်လၢထီဘိန့ၣ်သ့ၣ်ညါလီၤပသးလၢ ပမ့ၢ်နဖိနလံၤ ပဘၣ်ဃးဒီးနၤ, ဒီးတၢ်ခဲလၢာ်န့ၣ် အိၣ်လၢနစုပူၤ, ပကဘၣ်မ့ၢ်ပှၤသ့ၣ်တဖၣ်လၢ သတံၢ်သန့ၤသးလၢနၤ, ဃ့တၢ်မၤစၢၤလၢနၤ, သုတအိၣ်ဒီးတၢ်သူၣ်ကိၢ်သးဂီၤ တၢ်ဘၣ်ယိၣ်ဘၣ်ဘီတုၤဒၣ်လဲာ် သးပ့ၤနီၣ်တဂ့ၤ, သးပ့ၤနီၣ်နၤတဂ့ၤ, မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢအိၣ်စဲဘူးဒီးနၤထီဘိတဘိယူၢ်ဃီကသ့န့ၣ်, ဝံသးစူၤသးကညီၤပၢပၢၢ်ဘၣ်ပဝဲသ့ၣ် နဖိနလံၤ နပှၤဂီၢ်မုၢ်သ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးသရၣ်ဒိၣ်လၢ နကတိၤတၢ်ခီဖျိလၢအီၤ, ဒီးဒ်အမ့ၢ်ခရံာ်တၢ်အိၣ်ဖှိၣ်ပှၤကွၢ်သိတဂၤအသိးဒီး မ့ၢ်စဲဃဲးပှၤတဂၤလၢ ဟ့ၣ်လီၤသးလၢ ဘီမုၢ်တၢ်သးခုကစီၣ်အဂီၢ် ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အဂီၢ် မၤဝဲမျးကယၤပှဲၤပှဲၤလီၤ. ပဂံၢ်စၢ်ဘါစၢ်အခါ အဝဲဆှၢထုးပှၤ, ဒီးတကးဒံးဘၣ် ပမ့ၢ်လီၤဒၣ်န့ၣ် အဝဲထုးထီၣ်ပှၤ ဆီၣ်ထွဲပှၤ ဟ့ၣ်ဂံၢ်ဟ့ၣ်ဘါပှၤ ကဲထီၣ်တၢ်ဂံၢ်တၢ်ဘါလၢပဂီၢ်ထီဘိတဘိယူၢ်ဃီ အဃိသတးဒီး ပစံးဘျုးကစၢ်သးဘိလၢပာ်န့ၢ်ပှၤ ပခိၣ်ပနၢ် နီၢ်သးအပၢ်လုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤ ဒ်မ့ၢ်ပှၤတဂၤလၢ ဟ့ၣ်လီၤအဆၢကတီၢ် တၢ်လၢအိၣ်ဒီးခဲလၢာ်လၢနစုပူၤအသိး, ဒီးနဆိၣ်ဂ့ၤအီၤ ဒ်ပာ်စီဆှံဝဲအသးအသိး, နဟ့ၣ်အီၤတၢ်ထံၣ်တၢ်သ့ၣ်ညါလၢအဟဲလၢကစၢ်သးဘိအသိးန့ၣ်, လၢခါဆူညါမုၢ်နံၤမုၢ်သီ သူဘၣ်အီၤဒိၣ်ဒိၣ်မုၢ်မုၢ်လၢ ကစၢ်ဘီမုၢ်တၢ်သးခုကစီၣ်အဂီၢ်, ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤစ့ၢ်ကီးန့ၣ်တက့ၢ်. အခီၣ်အတၢ်ထွဲသ့ၣ်တဖၣ် အစုအတၢ်မၤသ့ၣ်တဖၣ်, ဒီးအထးခိၣ်အတၢ်စံးတၢ်ကတိၤသ့ၣ်တဖၣ်န့ၣ် ကအိၣ်ဝဲဒီးအလုၢ်အပှ့ၤအထူအစီ ခီဖျိကစၢ်ဖှူအီၤလၢသးမုၢ်စီဆှံအဃိ, ဒီးကကဲထီၣ်တၢ်ကပီၤဖးဒိၣ်လၢ ပှၤလၢတသ့ၣ်ညါနၤသ့ၣ်တဖၣ်အဂီၢ် လၢဟီၣ်ခိၣ်ဒီတဖျၢၣ်ကသ့အဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဒီးသူဘၣ်ကစၢ်အဖိခွါ ကစၢ်အပှၤဃုထၢဖိတဂၤအံၤ လီၤဆီဒၣ်တၢ်န့ၣ် မ့ၢ်ပတၢ်ဃ့ဘါထုကဖၣ်လုၢ်ထီၣ်အီၤလၢနခီၣ်ထံးမဲာ်ညါလီၤ. အိၣ်စ့ၢ်ကီးဒီးဟံၣ်ဖိဃီဖိလီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ ဆၢထၢၣ်သဃဲၤဒီးပသရၣ် ကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါ ကဲထီၣ်တၢ်မၤစၢၤ လၢသရၣ်အဂီၢ်ဒိၣ်မးအဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ပသရၣ်မုၣ်မ့ၢ်နီၢ်သးအမိၢ်လုၢ်ဒိၣ်ပှ့ၤဒိၣ်တဂၤလီၤ. အိၣ်ဒီးဆၢကတီၢ်လၢဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါအိၣ်ဝဲ, ဒီးတကးဒံးဘၣ် ခီဖျိလၢတၢ်ဒ့တၢ်အူဟ့ၣ်လီၤအသးသိၣ်လိနဲၣ်ယုၤဖိမုၣ်ဖိခွါသ့ၣ်တဖၣ်အိၣ်ဝဲ, တကးဒံးဘၣ်ဒ်အမ့ၢ်ဟံၣ်ခိၣ်မုၣ်တဂၤအသိးဒီး မူဒါအိၣ်ဝဲဒၣ်လၢဘၣ်သုးဘၣ်ကျဲၤတၢ်လၢဟံၣ်ပူၤဃီပူၤ, တကးဒံးဘၣ် ဘၣ်လုၢ်ဒိၣ်ဒိၣ်ထီၣ်ဖိမုၣ်ဖိခွါခံဂၤလၢနဟ့ၣ်အဝဲသ့ၣ်အဃိသတးဒီး ပၢ်စီဆှံယွၤဧၢ, ပဃ့ဘါထုကဖၣ်လၢ နကဟ့ၣ်ပသရၣ်မုၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးလၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီး ဒုးဒိၣ်ထီၣ်စၢၤအီၤ, ဖိမုၣ်ဖိခွါခံဂၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ဖှံသးညီ ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢထီၣ်ဘးလၢ အစိၤအဆၢကတီၢ်ဒၣ်ဝဲ, တကးဒံးဘၣ် ကကဲထီၣ်တၢ်လုၢ်ဒိၣ်ပှ့ၤဒိၣ်နးန့ၢ်မိၢ်ပၢ်ခံဂၤကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဆၢဂ့ၤဆၢဝါ ဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ခဲအံၤဆၢကတီၢ် အထံဖိအနီၢ်ကစၢ်ဒၣ်ဝဲ ဘၣ်အီကသံၣ်ကသီ ဒီးကသံၣ်သ့ၣ်တဖၣ်အဂံၢ်ဆူၣ်အဃိသတးဒီး အိၣ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, နမၤတၢ်သ့ခဲလၢာ်လီၤ. ဝံသးစူၤဟ့ၣ်ဆူၣ်ထီၣ် အထံဖိအဂံၢ်အဘါ, အီကသံၣ်ကသီမ့ၢ်ဝံၤဒီး ကကဲထီၣ်တၢ်ဂံၢ်တၢ်ဘါလၢအဂီၢ် ကအိၣ်ဆူၣ်အိၣ်ချ့ ပှဲၤဒီးတၢ်သူၣ်ဖှံသးညီကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအထံဖိအဂီၢ်စ့ၢ်ကီးန့ၣ်လီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ အိၣ်ဒီးမူဒါလၢခရံာ်တၢ်အိၣ်ဖှိၣ်တၢ်ဖံးတၢ်မၤ လၢလီၢ်ခံဘၣ်သုးကျဲၤတၢ်အိၣ်ဝဲ, တူၢ်လိာ်တမှံၤတပျီၤသ့ၣ်တဖၣ်အိၣ်ဝဲ, သုးကျဲၤတၢ်လၢဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်အဂီၢ်အိၣ်ဝဲ, ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်အိၣ် အိၣ်ဝဲ မ့ၢ်မူဒါလၢအအါဒီးအဃၢလီၤ. ဘၣ်ဆၣ်သနာ်က့ဒီးထီဘိမ့ၢ်ပှၤတဂၤလၢမၤတၢ်ကစုဒု မၤလၢပှဲၤအမူဒါလၢလၢပှဲၤပှဲၤလီၤ. အဃိပစံးဘျုးကစၢ်သးဘိ ဒီးပဃ့ဘါထုကဖၣ်ဒ်သိးပသရၣ်မုၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢလၢပှဲၤပှဲၤ, ကအိၣ်ဒီးတၢ်သူၣ်ခုသးခုကမၤဘၣ်ကစၢ်တၢ်ဖံးတၢ်မၤဃုာ်ဒီး ပသရၣ်ဒိၣ်ဒီး အဟံၣ်ဖိဃီဖိခဲလၢာ်ခဲဆ့ကသ့အဂီၢ်န့ၣ် ပဆၢဂ့ၤဆၢဝါပသရၣ်မုၣ် ဒီးဃ့ဘါထုကဖၣ်လၢအဂီၢ်လီၤ. အိၣ်စ့ၢ်ကီးဒီးမိၢ်ပၢ်သးပှၢ်သၢဂၤလီၤ. မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်လီၤ. ဒီပုၢ်ဝဲၢ်ခံခီယၢ်ဘးစ့ၢ်ကီး ပှၤမၤတၢ်သးခုကစီၣ်အိၣ်ဝဲ, ပှၤမၤတၢ်ဖံးတၢ်မၤလၢနီၢ်ခိတၢ်လုၢ်အီၣ်သးသမူသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ဒ်အမ့ၢ်ခရံာ်ဖိဟံၣ်ဖိဃီဖိတံၢ်နီၢ်လၢမၤတၢ်သးခုကစီၣ် ဒိၣ်ဒိၣ်မုၢ်မုၢ်သ့ၣ်တဖၣ်အသိး, ခါဆူညါမုၢ်နံၤမုၢ်သီ ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ် နါန့ၢ်အလီၢ်ကန့ၢ်ကသ့ဝဲန့ၣ် ပဃ့ဘါထုကဖၣ်ဆၢဂ့ၤအဝဲသ့ၣ်န့ၣ်လီၤ. ပအိၣ်ဒီးပဖိမုၣ်လၢပၢၤလီၢ်ဆ့ၣ်နီၤစ့ၢ်ကီးန့ၣ်လီၤ. အဝဲစ့ၢ်ကီး မ့ၢ်ပှၤတဂၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်, ဒ်တၢ်လၢမၤဝဲသ့အသိးန့ၣ် ခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်လဲၢ်ထီၣ်အဂီၢ် ဂုာ်ကျဲးစၢးမၤဝဲသပှၢ်ပှၢ်လီၤ. တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢပှၤဆူးပှၤဆါ ဘၣ်ဆှၢထီၣ်ဆှၢလီၤဝဲန့ၣ် ဟ့ၣ်လီၤသးနီၢ်နီၢ်လီၤ. ဝံသးစူၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ ဒ်သိးကမၤဘၣ်တၢ်သးခုကစီၣ်လၢအသနၢၣ်ဒၣ်ဝဲလၢလၢပှဲၤပှဲၤကသ့တကးဒံးဘၣ် အဝၤသးဘိစ့ၢ်ကီးတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်ဒီးမူဒီးလဲၤလၢကစၢ်အဂံၢ်အဘါလီၤ. အဃိသတးဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဟ့ၣ်အီၤ မိၢ်ဒီးဒီပုၢ်ဝဲၢ်သ့ၣ်တဖၣ်ဒီးဖိမုၣ်ဖိခွါခံဂၤလီၤ. မ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပၢ်စီဆှံယွၤဧၢ, ပသ့ၣ်ညါဘၣ်လၢ ဖိခွါဖိထူထံး ခဲအံၤန့ၣ်ဘၣ်အိၣ် အခီၣ်ပူၤန့ၣ်ဘၣ်အိၣ်လၢကၠီၣ်ပၤတံလီၤ. ပဃ့ဘါထုကဖၣ်ဒ်သိးတၢ်ခဲလၢာ်ကဘၣ်လီၢ်ဘၣ်စး ဆၢကတီၢ်မ့ၢ်ဘၣ်ဒီး အခီၣ်ဖိန့ၣ်ကဘျါက့ၤဝဲ ခီဖျိကစၢ်အဘျုးအဖှိၣ် ကထံၣ်န့ၢ်ကသံၣ်ကသီလၢဘၣ်လိာ်ဖီၣ်မံအီၤ ကသံၣ်သရၣ်လၢကကွၢ်အီၤန့ၣ် ကထံၣ်န့ၢ်အကျိၤအကွာ်လၢ အကြၢးဒီးအီၤဘၣ်လိာ်ဖီၣ်မံအီၤ ဒီးထူထံးဖိကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးပဖိမုၣ်လုၢ်ဒိၣ်ပှ့ၤဒိၣ်လၢဖီၣ်န့ၢ်ပှၤစဲးဖီကဟၣ် ဒီးဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီးန့ၣ်လီၤ. မ့ၢ်ပှၤသးစၢ်လီၤ. ပဖိမုၣ်အနီၢ်ကစၢ်ဒၣ်ဝဲ မ့ၢ်စ့ၢ်ကီးသရၣ်မုၣ်တဂၤလၢသိၣ်လိနဲၣ်ယုာ်ဖိသၣ်သ့ၣ်တဖၣ်လၢ line ဖီခိၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအပူၤကွံာ်ပသ့ၣ်ညါဘၣ်လၢအဝဲန့ၣ်အသံယၣ် ဒီးတၢ်အိၣ်ဆူၣ်အိၣ်ချ့တဂ့ၤကဲၣ်ဆိးဘၣ် ဘၣ်ဆၣ်ခဲအံၤပထံၣ်ဘၣ်လၢသူၣ်ဖှံသးညီအဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်စဲးဖီကဟၣ်န့ၣ် အဝဲမၤလိအသးဃုသ့ၣ်ညါကျဲအဘိဘိ ဒ်သိးကရၤလီၤဘၣ်ကစၢ်အကလုၢ်ကထါ ပှၤလၢအယံၤသ့ၣ်တဖၣ်ကနၢ်ဟူဘၣ်လၢလၢပှဲၤပှဲၤကသ့အဂီၢ်န့ၣ် ဂုာ်ကျဲးစၢးဝဲသပှၢ်ပှၢ်လီၤ. မ့ၢ်ပှၤတဂၤလၢဟ့ၣ်လီၤအသးလၢဘီမုၢ်တၢ်သးခုကစီၣ်လၢအသနၢၣ်အဃိသတးဒီး ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤတက့ၢ်. ဒီးဒ်မ့ၢ်သးစၢ်အသိး အိၣ်ဒီးတၢ်တိာ်တၢ်ပညိၣ်သ့ၣ်တဖၣ်အါမးလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကျဲလၢကဘၣ်ပူၤဝဲန့ၣ် ဒုးသ့ၣ်ညါအီၤဒီးဆှၢအီၤ ဒီးမၤစၢၤဘၣ်ဒ်သိးကမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်အါန့ၢ်အလီၢ်ကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိမုၣ်လၢမၤစၢၤအီၤသ့ၣ်တဖၣ် ဒီးဒိတၢ်ဂီၤသ့ၣ်တဖၣ်စ့ၢ်ကီး မ့ၢ်ပှၤသးစၢ် မ့ၢ်ပှၤမၤလိတၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးကအိၣ်ဒီးတၢ်သူၣ်ခုသးခုလၢမၤလၤကပီၤဘၣ်ကစၢ်လၢအသနၢၣ်ဒၣ်ဝဲအဃိသတးဒီး ကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢခါဆူညါမုၢ်နံၤမုၢ်သီ လၢဘီမုၢ်တၢ်သးခုကစီၣ်အဂီၢ်အါန့ၢ်အလီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးစဲးဖီကဟၣ်သ့ၣ်တဖၣ် line connection သ့ၣ်တဖၣ်, ဒီးတၢ်ဒ့တၢ်အူအပီးအလီသ့ၣ်တဖၣ်, ပအိၣ်ဒီးဖိမုၣ်ဖိခွါသ့ၣ်တဖၣ်လၢဒ့တၢ်အူတၢ် လုၢ်ထီၣ်အတၢ်လၢ်ဖိသ့ၣ်တဖၣ်လၢမၤဝဲသ့ကိးဒံကိးဂၤဒဲးအဃိတၢ်ဘျုးလီၤ. တဂီၤညါအံၤ ပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီး မ့ၢ်ပှၤကၠိဖိလီၤ. ဆိၣ်ဂ့ၤအီၤလၢလၢပှဲၤပှဲၤလၢအတၢ်အိၣ်မူပူၤ, ဒီးအဖီတၢၣ်စ့ၢ်ကီး ကမ့ၢ်ဒၣ်ဝဲတၢ်ဘၣ်ကစၢ်အသး ကလၢပှဲၤဝဲလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢပအိၣ်ဒီး ခရံာ်တၢ်အိၣ်ဖှိၣ်တဖှိၣ်အံၤ ပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အပူၤအံၤ ပအိၣ်ဘၣ် ပအီၣ်ဘၣ်နီၢ်သးအတၢ်အီၣ်တနံၤဘၣ်တနံၤလၢလၢပှဲၤပှဲၤလီၤ. ပအိၣ်ဒီးသရၣ်သမါသ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤအံၤအါမးတကးဒံးဘၣ် တမှံၤတပျီၤသရၣ်သမါသ့ၣ်တဖၣ်စ့ၢ်ကီး မ့ၢ်ဟဲတုၤ အဝဲသ့ၣ်လုၢ်အီၣ်လုၢ်အီပှၤလၢနီၢ်သးအတၢ်အီၣ်သ့ၣ်တဖၣ်အဃိ ပစံးဘျုးကစၢ်သးဘိလၢ ခရံာ်တၢ်အိၣ်ဖှိၣ်အိၣ်ဒီးတၢ်မူထီၣ်ဂဲၤထီၣ် အိၣ်ဒီးတၢ်မၤသကိးတၢ်ဃူဃူဖိးဖိးအဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဝံသးစူၤဆိၣ်ဂ့ၤဘၣ် သရၣ်သမါလၢဟ့ၣ်လီၤသး မၤတံၤမၤသကိးသ့ၣ်တဖၣ်ခဲလၢာ်ခဲဆ့ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဝဲသ့ၣ်တဖၣ်န့ၣ် မ့ၢ်အိၣ်လၢ မ့ၢ်တအိၣ်ဘၣ်လၢအကစၢ်အဟံၣ်အဃီဘၣ်ဆၣ်သနာ်က့ဒီး ဟဲတုၤဘၣ်လၢဖဲအံၤဒီး မၤသကိးဘၣ်လၢခရံာ်တၢ်အိၣ်ဖှိၣ် တဘျီလၢ်လၢ် မူဒါလၢလီၤဘၣ်အဝဲသ့ၣ်န့ၣ် အဝဲသ့ၣ်မၤဝဲအဂ့ၤကတၢၢ်ဟ့ၣ်လီၤသး လၢတၢ်သးခုကစီၣ်တၢ်ဖံးတၢ်မၤလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ဃုာ်ဒီးအဟံၣ်ဖိဃီဖိသ့ၣ်တဖၣ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. ပၢ်စီဆှံယွၤဧၢ, ပစံးဘျုးနၤလၢနဆှၢခီဖျိပှၤတုၤလၢ မုၢ်တနံၤညါအံၤအဃိတၢ်ဘျုးဒိၣ်မးန့ၣ်လီၤ. ပတုၤဘၣ်လၢလါမၢ်ၡး 17 သီလံ, အဃိပစံးဘျုးကစၢ်သးဘိဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါဘၣ် ပှၤလၢဒိးန့ၢ်တၢ်အိၣ်ဖျဲၣ်ဆၢက့ၤလၢမုၢ်တနံၤညါအံၤကိးဒံကိးဂၤဒဲး လၢတလါညါအံၤကိးဒံကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်ခုသးခုတၢ်စံးဘျုးကစၢ်သးဘိ, ဒီးခါဆူညါမုၢ်နံၤမုၢ်သီ ကအးလီၤဝဲဒၣ်အတၢ်အိၣ်မူလၢကစၢ်အစုပူၤ ကလဲၤတၢ်လၢတၢ်ဘၣ်ကစၢ်အသးဒီး ဘၣ်ဘျုးဘၣ်ဖှိၣ်ထူထူတီၤတီၤ ကဒိးန့ၢ်တၢ်အိၣ်ဖျဲၣ်ဆၢက့ၤဝီတဖၣ်ဝီ ကသ့ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လၢအကျါန့ၣ် ပဖိခွါစီၤစ့ကသွံ ပသ့ၣ်ညါဘၣ်လၢတနံၤညါအံၤ အဝဲဒိးန့ၢ်ဝဲဒၣ်တၢ်အိၣ်ဖျဲၣ်ဆၢက့ၤန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ဖိခွါဖိတဂၤအံၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု, ဒီးကမ့ၢ်ပှၤတဂၤလၢမၤန့ၢ်တၢ်မၤနၢၤတၢ်လၢအတၢ်အိၣ်မူပူၤ, ကဒိၣ်ထီၣ်လၢတၢ်ပာ်ဒိၣ်ကစၢ် လဲၤတၢ်လၢတၢ်ဘၣ်ကစၢ်အသး, ဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်တဂၤကသ့အဂီၢ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤန့ၣ်လီၤ. မၤစၢၤဘၣ်ဒ်သိးအဝဲစ့ၢ်ကီး ကဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢအတၢ်အိၣ်မူပူၤ, ဒီးကမ့ၢ်ပှၤတဂၤလၢသးခုမုၢ်လၢ်လၢကစၢ်အပူၤထီဘိတဘိယူၢ်ဃီကသ့, ဃ့ဘါထုကဖၣ်ဆၢဂ့ၤလၢအဂီၢ်န့ၣ်လီၤ. ဒီးဟံၣ်ဒူၣ်ဃီထၢလၢဒိးန့ၢ်ဘၣ်နံၣ်ဆၢဆၢအတၢ်သးခုသ့ၣ်တဖၣ်ကအိၣ်ဝဲစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဆၢဂ့ၤဆၢဝါဘၣ်အဝဲသ့ၣ်ကိးဒံကိးဂၤကိးဒူၣ်ဒဲး, အဝဲသ့ၣ်ကအိၣ်ဒီးတၢ်သးခုခီဖျိလၢဒိးန့ၢ်ဘၣ်နံၣ်ဆၢဆၢအတၢ်သးခုအမုၢ်နံၤအဃိ, ဒီးကအိၣ်ဒီးတၢ်သးခုစံးဘျုးကစၢ်ယွၤ, ဒီးအဝဲသ့ၣ်ကအးလီၤမုၢ်နံၤမုၢ်သီလၢကစၢ်အစုညါပူၤ, ဒီးကမၢကစၢ်ပီဆှၢအဝဲသ့ၣ်လၢအတၢ်အိၣ်မူပူၤ, ကမ့ၢ်ခရံာ်ဖိဟံၣ်ဖိဃီဖိတံၢ်နီၢ်သ့ၣ်တဖၣ် လၢမၤလၤကပီၤကစၢ်သးဘိလၢအတၢ်အိၣ်မူပူၤကသ့, ကဒိးန့ၢ်နံၣ်ဆၢဆၢအမုၢ်နံၤ ဒီးကသးခုဝဲ ကဒိးန့ၢ်ဘၣ်ဝဲအဝီတဖၣ်အဝီကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပအိၣ်လၢခရံာ်တၢ်အိၣ်ဖှိၣ်အပူၤ, ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်အါမးန့ၣ်လီၤ. ဘၣ်ဆၣ်ဒီးခဲအံၤဆၢကတီၢ်မ့ၢ်တၢ်ကီတၢ်ခဲလၢ တၢ်သိၣ်တၢ်သီအိၣ်ဝဲဒၣ်အဃိသတးဒီး ပဖိပလံၤသူၣ်ဘီၣ်သးစၢ်အါဒံအါဂၤဘၣ်အိၣ်ကဒၢအသး, ဘၣ်သုးလီၢ်သုးကျဲ, ဒီးဘၣ်လဲၤလၢထံဂၤကီၢ်ဂၤခီဖျိတၢ်ဖံးတၢ်မၤ တၢ်မၤလိမၤဒိးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်စီဆှံယွၤဧၢ, မ့ၢ်ပဖိပလံၤသ့ၣ်တဖၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပဃ့ဘါထုကဖၣ်ဆၢဂ့ၤလၢအဝဲသ့ၣ်အဂီၢ်လီၤ. အိၣ်တပူၤလၢ်လၢ် လၢတၢ်ဖံးတၢ်မၤအပူၤမ့ၢ်ဂ့ၤ, တၢ်မၤလိမၤဒိးအပူၤမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ကမ့ၢ်ပှၤသ့ၣ်တဖၣ်လၢ ကဲထီၣ်ဒိဂ့ၤတဲာ်ဘၣ်လၢပှၤလၢတသ့ၣ်ညါကစၢ်သ့ၣ်တဖၣ်အမဲာ်ညါကသ့အဂီၢ်စ့ၢ်ကီးန့ၣ် အံးထွဲကွၢ်ထွဲ ပၢဆှၢဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပဖိမုၣ်ဖိခွါသူၣ်ဘီၣ်သးစၢ်လၢအိၣ်တ့ၢ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ် မ့ၢ်ဒၣ်ပှၤမၤလိတၢ်သ့ၣ်တဖၣ်လီၤ. တနီၤဒုးဒိးစဲးဝံၤလံ, တနီၤဒုးတၢ်ဒိးစဲးကအိၣ်ဝဲဒံး, ဒီးပှၤမၤလိတၢ်လၢကီၢ်ပယီၤထးခီကၠိသ့ၣ်တဖၣ်စ့ၢ်ကီး အဝဲသ့ၣ်ကဘၣ်ဒိးစဲးလၢလါအ့ဖြ့ၣ်အပူၤန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်တဖၣ်စ့ၢ်ကီး အိၣ်ဒီးသရၣ်ဂ့ၤသမါဝါသ့ၣ်တဖၣ် စးထီၣ်အတၢ်မၤလိဒီးကစၢ်ထီဘိတဘိယူၢ်ဃီလီၤ. အဃိသတးဒီးပနာ်ဒီးပသ့ၣ်ညါလၢပဖိပလံၤသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ် ဒီးလၢတၢ်ဖံးလိမၤဒိးအပူၤသ့ၣ်တဖၣ်န့ၣ် အဝဲသ့ၣ်စးထီၣ်ဒီးကစၢ်သးဘိ, ဒီးတၢ်မၤလိမ့ၢ်ဝံၤဒီး အဝဲသ့ၣ်စံးဘျုးကစၢ်သးဘိကိးနံၤဒဲး ပထံၣ်ဒီးပသ့ၣ်ညါ. အဃိပသးခုစံးဘျုးကစၢ်ယွၤလၢအဝဲသ့ၣ်မၤလိဘၣ်တၢ်လၢကၠိလုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. ဆိၣ်ဂ့ၤဘၣ်သရၣ်သမါလၢထူၣ်စုနဲၣ်ကျဲသိၣ်လိနဲၣ်ယုာ် အဝဲသ့ၣ်တဖၣ်ကိးဂၤဒဲး, ဒီးပဖိမုၣ်ဖိခွါလၢကဘၣ်ဒိးစဲးသ့ၣ်တဖၣ်စ့ၢ်ကီး, တၢ်လၢမၤလိအဝဲသ့ၣ်တဖၣ်န့ၣ် ကတိၢ်န့ၢ်ဖံးဃာ်ဝဲ, တကးဒံးဘၣ် အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတုၤလၢတၢ်ဒိးစဲးအဆၢကတီၢ်န့ၣ် အဝဲသ့ၣ်ကသ့ၣ်နီၣ်ထီၣ်က့ၤဝဲအလံာ်လဲၢ်သ့ၣ်တဖၣ်ခဲလၢာ်ခဲဆ့, ဒိးစဲးဝဲကဘၣ်ကဖျိထီၣ်တနံၣ်တတီၤဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ပဃ့ဘါထုကဖၣ်လၢဖိမုၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဖိမုၣ်ဖိခွါလၢအိၣ်လၢခရံာ်တၢ်အိၣ်ဖှိၣ်ပူၤ, အိၣ်ဒီးဟ့ၣ်ထီၣ်အတၢ်လၢ်လၢတၢ်သူၣ်ဝံၣ်သးဆၢအိၣ်ဝဲတၢ်ဒ့တၢ်အူအိၣ်ဝဲဒၣ်န့ၣ်လီၤ. အိၣ်ဒီးသရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢသိၣ်လိနဲၣ်ယုၤအဝဲသ့ၣ်အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. လၢအဝဲသ့ၣ်အတၢ်ဒိၣ်ထီၣ်ဆူညါ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမၤလၤကပီၤကစၢ်လၢအတၢ်အိၣ်မူပူၤ, ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢဟံၣ်ဃီအဂီၢ်, လၢထံကီၢ်အဂီၢ်, လၢပှၤကလုာ်အဂီၢ်, လၢခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့အဂီၢ်စ့ၢ်ကီးန့ၣ်, ပဆှၢထီၣ်ပဖိမုၣ်ဖိခွါသ့ၣ်တဖၣ်လၢကစၢ်အစုပူၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပသ့ၣ်ညါဘၣ်လၢခဲအံၤန့ၣ် ပဖိမုၣ်ဖိခွါသ့ၣ်တဖၣ်စ့ၢ်ကီးအိၣ်ဒီးသရၣ်သမါလၢသိၣ်လိနဲၣ်ယုၤလၢတၢ်ဒ့တၢ်အူ ukulele, violin သ့ၣ်တဖၣ်လီၤ. ပသရၣ်ဒိၣ်ဒီးပသရၣ်မုၣ် ဘၣ်ဟ့ၣ်ဆၢဟ့ၣ်ကတီၢ်လၢအဝဲသ့ၣ်စ့ၢ်ကီးန့ၣ်လီၤ. ဒီးဖိမုၣ်ဖိခွါသ့ၣ်တဖၣ် တၢ်ကူၣ်တၢ်ကဲဘၣ်ဆၣ်သနာ်က့ဒီး ပထံၣ်လၢဟဲမၤလိမၤဒိးတၢ်အဃိသတးဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ကဲဘျုးကဲဖှိၣ် အိၣ်တပူၤလၢ်လၢ် ကကဲထီၣ်တၢ်မၤလၤကပီၤကစၢ်ယွၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ်, ဒီးဆိၣ်ဂ့ၤဘၣ်သရၣ်သရၣ်မုၣ်လၢသိၣ်လိနဲၣ်ယုၤဝဲသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢပအိၣ်ဒီး သးစၢ်တၢ်အိၣ်ဖှိၣ်သရၣ်လၢပတၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အဝဲဒီးအသရၣ်မုၣ် မ့ၢ်ပှၤသ့ၣ်တဖၣ်လၢဘၣ်ထွဲဒီးသးစၢ်အါတက့ၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒ်နဆိၣ်ဂ့ၤတ့ၢ်အီၤအသိး အဝဲသ့ၣ်ဒီးသူအသး, အဝဲသ့ၣ်ဟ့ၣ်လီၤသးနီၢ်နီၢ်လီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုလၢကစၢ်အပူၤ, ဟ့ၣ်ဝဲသ့ၣ်တၢ်ကူၣ်သ့တၢ်သ့ၣ်ညါလၢဟဲလၢကစၢ်သးဘိ လၢတၢ်ထုးစုနဲၣ်ကျဲ သူၣ်ဘီၣ်သးစၢ်သ့ၣ်တဖၣ် ကမ့ၢ်ဝဲဒၣ် ဒိဂ့ၤတဲာ်ဘၣ် တကးဒံးဘၣ် ကမ့ၢ်တၢ်ဂံၢ်တၢ်ဘါလၢသးစၢ်သ့ၣ်တဖၣ်အဂီၢ်, ဒီးကကဲဘျုးကဲဖှိၣ်လၢခရံာ်တၢ်အိၣ်ဖှိၣ်အဂီၢ်, ခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ် သးစၢ်တၢ်အိၣ်ဖှိၣ်သရၣ် ဒီးသရၣ်မုၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢသရၣ်မုၣ်လ့ အဝဲလဲၤတၢ် ဒီးလၢတၢ်သးခုကစီၣ်တၢ်ဖံးတၢ်မၤ, ဒီးဒ်နဆှၢတ့ၢ်အီၤအသိး လဲၤဝဲဂ့ၤဂ့ၤဘၣ်ဘၣ်, ဒီးသူဘၣ်အသးဂ့ၤဂ့ၤဘၣ်ဘၣ် တကးဒံးဘၣ် ပသ့ၣ်ညါဘၣ်လၢဟဲက့ၤတုၤဂ့ၤဂ့ၤဘၣ်ဘၣ်အဃိ တၢ်ဘျုးလီၤ ကစၢ်ယွၤဧၢ. ဆိၣ်ဂ့ၤအီၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နဟ့ၣ်အီၤဖိမုၣ်ဖိခွါခံဂၤစ့ၢ်ကီး အဃိသတးဒီး အဝဲသ့ၣ်ဟံၣ်ဖိဃီဖိ ကမ့ၢ်ပှၤမၤယွၤအတၢ်ဒီးပှဲၤဒီးတၢ်သးခု ဃုာ်ဒီးမိၢ်ပၢ်ခံခီယာ်ဘး ဒီပုၢ်ဝဲၢ်ခံခီယာ်ဘးကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် ခိၣ်နၢ်မိၢ်ပၢ်သရၣ်သမါ တၢ်အိၣ်ဖှိၣ်ဖိစၢၤသ့ၣ်တဖၣ် သဲးထီၣ်ကမံးတံာ်သ့ၣ်တဖၣ် အဝဲသ့ၣ်တဖၣ်အါတက့ၢ်မ့ၢ်ပှၤသးပှၢ်လံန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢသးပှၢ်ဆၢကတီၢ် အဝဲသ့ၣ်သးခုမုၢ်လၢ်လၢကစၢ်အပူၤ ဒီးဟ့ၣ်လီၤသးလၢခရံာ်တၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်အဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဝံၤ ဒ်သိးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, နဲၣ်ရွဲၣ်မ့ၢ်ဂ့ၤ, ပှၤပၢၤစ့မ့ၢ်ဂ့ၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ, ကမၤသကိးတၢ်ဃူဃူဖိးဖိး, ဒီးကမၤလၤကပီၤဘၣ်ကစၢ်လၢအတၢ်အိၣ်မူပူၤကသ့န့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တကးဒံးဘၣ် ပၢ်စီဆှံယွၤဧၢ, ပအိၣ်ဒီးဝဲၤကျိၤသ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, နပာ်လီၤခိၣ်နၢ်သရၣ်သမါသ့ၣ်တဖၣ် လၢကတီခိၣ်ရိၣ်မဲသုးကျဲၤတၢ်, ဒီးတကးဒံးဘၣ် ထုးစုနဲၣ်ကျဲ ပဝဲသ့ၣ်မိၢ်သ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤအဃိသတးဒီး ဆိၣ်ဂ့ၤဘၣ် သရၣ်သရၣ်မုၣ်ခိၣ်နၢ်သ့ၣ်တဖၣ်ကိးဂၤဒဲးလၢအတၢ်ဟ့ၣ်လီၤအသး ပၢ်စီဆှံယွၤဧၢ, လိၣ်ဘၣ်တၢ်ကူၣ်သ့လၢဟဲလၢကစၢ်သးဘိ, လိၣ်ဘၣ်တၢ်ဂံၢ်တၢ်ဘါလၢဟဲလၢကစၢ်သးဘိလီၤ. အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ်ထုးစုနဲၣ်ကျဲအဝဲသ့ၣ်, အဝဲသ့ၣ်ကမၤလၤကပီၤဘၣ်ကစၢ်, ဝဲၤကျိၤတခါဘၣ်တခါ ဒ်အမ့ၢ် ခရံာ်တၢ်အိၣ်ဖှိၣ်အထူၣ်မိၢ်ပှၢ်သ့ၣ်တဖၣ်အသိး ကမ့ၢ်တၢ်မၤလၤကပီၤကစၢ်ဒိၣ် ဒိၣ်မုၢ်မုၢ်အါထီၣ်လၢမုၢ်နံၤမုၢ်သီခါဆူညါကသ့ ဆိၣ်ဂ့ၤမၤစၢၤဘၣ်သရၣ်သရၣ်မုၣ်သ့ၣ်တဖၣ်, ဒီးပဝဲသ့ၣ်မိၢ်သ့ၣ်တဖၣ်မ့ၢ်ဂ့ၤ, ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ပဖိဆံးသ့ၣ်တဖၣ်မ့ၢ်ဂ့ၤ, ကိးဒံကိးဂၤဒဲးစ့ၢ်ကီး, မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်အိၣ်ဒီးတၢ်မၢလီၤသၢခါစ့ၢ်ကီးန့ၣ်လီၤ. တၢ်မၢလီၤခံခါ, လဲၤတတုၤဘၣ်, ဘၣ်ဆၣ်သနာ်က့ဒီးပှၤလၢအိၣ်လၢတၢ်မၢလီၤသ့ၣ်တဖၣ် မၤတၢ်အဂ့ၤကတၢၢ်လီၤ. ဂုာ်ကျဲးစၢးတၢ်အဂ့ၤကတၢၢ်လီၤ. ဝံသးစူၤဆိၣ်ဂ့ၤဘၣ်အဝဲသ့ၣ်, မၤစၢၤဘၣ်ဒ်သိးလၢအဝဲသ့ၣ်တၢ်ဟ့ၣ်လီၤသး သုတကဲထီၣ်တၢ်ခီလီတဂ့ၤ, မ့မ့ၢ်တခီ ကကဲဘျုးကဲဖှိၣ်လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒီးဟ့ၣ်လီၤသးနီၢ်နီၢ်, တၢ်သးခုကစီၣ်ကဂုၤထီၣ်ပသီထီၣ်, တၢ်မၢလီၤခံခါအံၤ မုၢ်တနံၤကကဲထီၣ်တၢ်အိၣ်ဖှိၣ်ကသ့အဂီၢ်စ့ၢ်ကီးန့ၣ် ထီဘိပဃ့ဘါထုကဖၣ်အသိး ပဃ့ဘါထုကဖၣ်ခဲအံၤစ့ၢ်ကီးန့ၣ်လီၤ. ဒီးတၢ်မၢလီၤလၢအူယ့ၣ်ဒီးတခါစ့ၢ်ကီး ပသရၣ်ဒိၣ်ဒီးပသရၣ်ဒဲ အဝဲတီခိၣ်ရိၣ်မဲ လၢကသုးကျဲၤတၢ်လၢကဘှီထီၣ်တၢ်သူၣ်ထီၣ်လၢတီၢ်ဘျီကၠိအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, တၢ်ခဲလၢာ်န့ၣ်အိၣ်လၢကစၢ်အစုပူၤ, ဒီးကစၢ်သုးကျဲၤတၢ်လၢကစၢ်အဆၢကတီၢ်ဒၣ်ဝဲန့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီး ဆၢကတီၢ်မ့ၢ်ဘၣ်န့ၣ် ကသူၣ်ထီၣ်ဘၣ်တၢ်သူၣ်ထီၣ်ဂ့ၤဂ့ၤဘၣ်ဘၣ်, ဒီးပသရၣ်မုၣ်ခွံဆၢခုၣ်လၢကဟ့ၣ်လီၤသး အိၣ်ကတဲာ်ကတီၤပာ်စၢၤအသးလံ. အဃိသတးဒီးပၢ်စီဆှံယွၤဧၢ, သုးကျဲၤတၢ်အဂ့ၤကတၢၢ် လၢတၢ်မၢလီၤတခါအံၤ ကဘှီထီၣ်ဘၣ်တၢ်သူၣ်ထီၣ်လၢတီၢ်ဘျီကၠိ ဒီးပသရၣ်မုၣ်လၢဟ့ၣ်လီၤသးစ့ၢ်ကီး ကတီခိၣ်ရိၣ်မဲဘၣ်ဝဲ ပှၤလၢအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ကထံၣ်ဒီးသ့ၣ်ညါကစၢ်အမ့ၢ်အတီ ခီဖျိအဝဲသ့ၣ်တၢ်ဟ့ၣ်လီၤသးကသ့အဂီၢ်စ့ၢ်ကီး ဝံသးစူၤသးကညီၤဒီးဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မ့ၢ်ဒၣ်ပှၤလၢတသ့ၣ်ညါကစၢ်သ့ၣ်တဖၣ်လဲၤလဲၤလီၤအဃိသတးဒီး မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲ မုၣ်ကီၤလံၢ်တၢ်လ့ပစီသ့ၣ်တဖၣ်စ့ၢ်ကီး မ့ၢ်တၢ်ဃ့ဘါထုကဖၣ်န့ၣ်လီၤ. ပၢ်သးဘိယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်အါမးလီၤ. မ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်လၢမၤလၤကပီၤကစၢ်ထီဘိတဘိယူၢ်ဃီလီၤ. အဃိသတးဒီးတၢ်ဘျုးဒိၣ်မးလီၤ. ကစၢ်ဟ့ၣ်ဝဲသ့ၣ်ဆူတၢ်ဖံးတၢ်မၤသ့ၣ်တဖၣ် လၢကလုၢ်အီၣ်သးသမူအဂီၢ်န့ၣ်လီၤ. မိၢ်လၢမိၢ်အလီၢ် ပၢ်လၢပၢ်အလီၢ် ဖိလၢဖိအလီၢ် မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်မၤလၤကပီၤကစၢ်အဃိသတးဒီး ကစၢ်အဲၣ်အဝဲသ့ၣ် ကစၢ်ကမၤလၤကပီၤအဝဲသ့ၣ်န့ၣ် ပနာ်ဒီးပသ့ၣ်ညါလီၤ. အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ် တဒ်သိးလိာ်အသးဘၣ်. တနီၤန့ၣ်လၢက့ပူၤပှၢ်ပူၤကသ့ၣ်ကဆီ ဘၣ်မၤတၢ်ပဲာ်ပဲာ်ပါပါလီၤ. အိၣ်ဒီးတၢ်လီၤပျံၤလီၤဖုးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကအိၣ်ဆူၣ်အိၣ်ချ့, ပှၤကညီမ့ၢ်ဂ့ၤ ပှၤမၤတၢ်ဖိဒီးဆၣ်ဖိကီၢ်ဖိသ့ၣ်တဖၣ် ဘၣ်မၤသကိးတၢ်အဃိသတးဒီး ခံခီယာ်ဘၣ် ကပူၤဖျဲးဒီးတၢ်ကီတၢ်ခဲတၢ်အတၢ်သီ တကးဒံးဘၣ် ဘၣ်ဘၣ်ထွဲဒီးခိၣ်နၢ် ပှၤမၤတၢ်အကစၢ်သ့ၣ်တဖၣ်စ့ၢ်ကီးလီၤ. မ့ၢ်ပှၤသ့ၣ်တဖၣ်လၢတသ့ၣ်ညါကစၢ်အါဝဲဒၣ်န့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်တီသးလိၤ ကမၤတၢ်တီတီလိၤလိၤ, ဒီးဟံၣ်ဒူၣ်ဃီထၢလၢအဝဲသ့ၣ်ပၢ်သ့ၣ်တဖၣ်လၢဘၣ်ဟ့ၣ်လီၤအသးလၢက့ပူၤပှၢ်ပူၤသ့ၣ်တဖၣ်စ့ၢ်ကီး ဆၢကတီၢ်မ့ၢ်ဘၣ်န့ၣ် ကမၤန့ၢ်အဘူးအလဲဂ့ၤဂ့ၤဘၣ်ဘၣ် လၢလၢပှဲၤပှဲၤကအိၣ်ဒီးတၢ်သူၣ်ခုသးခုတၢ်စံးဘျုးကစၢ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ပှၤလၢထူစံးလိာ်ပှဲၤသ့ၣ်တဖၣ် ဖဲခုဖဲသံၣ်သ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီတၢ်ဘၣ်ဒိဘၣ်ထံးကသ့အဂီၢ်စ့ၢ်ကီးန့ၣ် ဝံသးစူၤကဟုကယာ်အဝဲသ့ၣ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. အိၣ်ဒီးဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ခဲအံၤဆၢကတီၢ်ဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် ပှၤကဘၣ်လဲၤမၤအဂီၢ် တၢ်လဲၤတၢ်က့ၤကီခဲဒိၣ်မး တၢ်လီၤပျံၤလီၤဖုးအိၣ်ဝဲဒၣ်န့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤ အဝဲသ့ၣ်မ့ၢ်လဲၤတၢ်န့ၣ် ဆှၢအဝဲသ့ၣ်လၢနစုစီဆှံ မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲ, ဒီးအဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး, ဒီးဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်လၢလၢပှဲၤပှဲၤကသ့အဂီၢ်စ့ၢ်ကီး ပဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ပှၤတနီၤနီၤမၤတၢ်လၢသိလ့ၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. စးထီၣ်မုၢ်နံၤဒီးကစၢ်ဝံၤမး လဲၤဆူတၢ်ဖံးတၢ်မၤအိၣ်ဝဲန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤလၢတၢ်လဲၤတၢ်က့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢဆါတၢ်ပှ့ၤတၢ်လၢ ကိုယ်ပိုင်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ပှၤလၢမၤပဒိၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, မၤမုၢ်ဆ့ၣ်မုၢ်ဂီၤ ဝီတၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်မၤတခါဘၣ်တခါ ဂ့ၤဂ့ၤမ့ၢ်ဒၣ်ကစၢ်ဟ့ၣ်ဝဲသ့ၣ်အဃိသတးဒီး ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ ခီဖျိလၢဖံးဘၣ်မၤဘၣ်တၢ်ဒ်အံၤ, ဒီးကိးလၢတနံၤဂီၢ်ကစၢ်လုၢ်အီၣ်ဝဲသ့ၣ်အဃိသတးဒီး အဝဲသ့ၣ်ကအိၣ်ဒီးတၢ်သူၣ်ခုသးခု တၢ်စံးဘျုးကစၢ်ထီဘိတဘိယူၢ်ဃီကသ့, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပဝဲသ့ၣ်ပအိၣ်ဆူၣ်အိၣ်ချ့, ပသးခုဒီးဟဲဘူၣ်ထီၣ်ဘါထီၣ်ကစၢ် ဘၣ်ဆၣ်ဒီးပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ခဲအံၤဆၢကတီၢ်တၢ်ဆူးတၢ်ဆါသ့ၣ်တဖၣ်န့ၣ် ပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးလၢဟံၣ်လၢဃီ, လၢတၢ်ဆါဟံၣ်တၢ်ဆါဒၢး, လၢဒူသဝီ, လၢက့ပူၤပှၢ်ပူၤ အိၣ်ဝဲဒၣ်အါမးန့ၣ်လီၤ. တနီၤနီၤန့ၣ် အဲၣ်ဒိးကူစါအသးဘၣ်ဆၣ် ဟဲတတုၤက့ၤတတုၤ သးသမူလီၤလီၤမၢ်လၢကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပသ့ၣ်နီၣ်ထီၣ်ဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, တနီၤနီၤန့ၣ် ဘၣ်ကးအသး, တနီၤနီၤဘၣ်သီကံၢ်မိၢ်, တနီၤနီၤဘၣ်အီကသံၣ်ဖီၣ် ဘၣ်ဆဲးကသံၣ်ဖီၣ် အိၣ်ဝဲဒၣ်န့ၣ်လီၤ. ပၢ်သးဘိယွၤဧၢ, တၢ်ဆူးတၢ်ဆါတခါအံၤ လၢပှၤကညီအဂီၢ်မ့ၢ်တၢ်ကီတၢ်ခဲလီၤ. ဘၣ်ဆၣ်ဒီးပၢ်စီဆှံယွၤဧၢ, နမ့ၢ်ကစၢ်လၢအသ့တၢ်လၢာ်လီၤ. လၢနဂီၢ်တၢ်ကီတၢ်ခဲတအိၣ်တၢ်နီတမံၤဘၣ်. ဝံသးစူၤသးကညီၤမၤစၢၤဘၣ် ကယဲၢ်ပှၤလၢမၤဒိးန့ၢ်ဘၣ် တၢ်ဆူးတၢ်ဆါတခါအံၤ ကတိၤကသွံတၢ်ဒီးအဝဲသ့ၣ်, ဟံးဆူၣ်ထီၣ်အဝဲသ့ၣ်အဂံၢ်အဘါ, အဝဲသ့ၣ်ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ဒီးကခီဖျိမၤနၢၤတၢ်ဆူးတၢ်ဆါတခါအံၤလၢကစၢ်အဂံၢ်အဘါကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢပဖိခွါစၢ်ဒိၣ်ထူ အဝဲစ့ၢ်ကီး တနံၤညါအံၤန့ၣ် ကဘၣ်သီဝဲဒၣ်ကံၢ်မိၢ်န့ၣ်လီၤ. ဒီးအဝဲစ့ၢ်ကီးအီၣ်ဆၣ်တန့ၢ်ဘၣ်, ဒီးအကိာ်ပူၤစ့ၢ်ကီးအပူၤလီၢ်ကဲထီၣ်, အကိာ်ယူၤစ့ၢ်ကီး ကဲထီၣ်အပူၤလီၢ်အဃိသတးဒီး ပသ့ၣ်ညါဘၣ်လၢအပူၤကွံာ်န့ၣ် သီတၢနုာ်ဝဲဒၣ် နှာခေါင်းပိုက် တန့ၢ်ဘၣ်. ဘၣ်ဆၣ်ဒီးခဲအံၤန့ၣ် ပနၢ်ဟူဘၣ်လၢ အဝဲကဘၣ်ပၢနုာ်ဝဲဒၣ် နှာခေါင်းပိုက် တနံၤညါအံၤအဃိသတးဒီး မ့ၢ်ပၢနုာ် နှာခေါင်းပိုက် န့ၣ် သုတကဲထီၣ်တၢ်နီၣ်တၢ်ဘျးလၢအဂီၢ်တဂ့ၤ. မ့မ့ၢ်တခီပှၤကပၢနုာ်န့ၢ်အီၤတၢ်အီၣ် ဒီးလၢအဆၢကတီၢ် ဒီးအဝဲကအီၣ်ဘၣ်အဆၣ်ခီဖျိ နှာခေါင်းပိုက် ဒီးကအိၣ်က့ၤဒီးတၢ်ဂံၢ်တၢ်ဘါ ဒီးတၢ်ဆူးတၢ်ဆါလၢ တၢ်ဆါအဒိၣ်လၢ အဝဲဘၣ်ကွၢ်ဆၢၣ်မဲာ်တခါအံၤ ကခီဖျိမၤနၢၤဝဲလၢကစၢ်အဂံၢ်အဘါကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဃ့ဘါထုကဖၣ်လၢအဂီၢ်လီၤဆီဒၣ်တၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အမါသးဘိလၢကွၢ်အီၤစ့ၢ်ကီးလီၤ. အဝဲစ့ၢ်ကီးအကိာ်န့ၣ် ပသ့ၣ်ညါဘၣ်လၢအချံအိၣ်လီၤ. ဒီးဘၣ်အံးထွဲကွၢ်ထွဲ ပှၤသးဘိလၢမုၢ်ဆါမုၢ်နၤအဃိသတးဒီး လီၤဘှံးလီၤတီၤဒိၣ်မးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပမ့ၢ်တယၢၤထီၣ်အမံၤဘၣ်ဆၣ် ကစၢ်ထံၣ်သ့ၣ်ညါလီၤ. အဝဲသ့ၣ်တဖၣ်န့ၣ် တအီၣ်ဘၣ်အဆၣ်ဒ်သိးပှၤဂၤဘၣ်, ဘၣ်ကတီၤအသးလၢတၢ်အီၣ်တၢ်အီ, ဒီးလီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ် ဘၣ်ကတီၤအသးလၢတၢ်ဟူးတၢ်ဂဲၤ တၢ်ဆၢထၢၣ်ဆ့ၣ်နီၤ ခဲလၢာ်ခဲဆ့န့ၣ်လီၤ. အဃိသတးဒီး ပဃ့ဘါထုကဖၣ်လၢအဝဲသ့ၣ်အဂီၢ်, ဝံသးစူၤသးကညီၤလူလီၤဘၣ်တၢ်ဆိၣ်ဂ့ၤ, ဆိၣ်ဂ့ၤတၢ်အီၣ်တၢ်အီ လၢအဝဲသ့ၣ်ဟံးန့ၢ်ဝဲသ့ၣ်တဖၣ် ကဘၣ်လီၤဖီၣ်မံဒီးအဝဲသ့ၣ် တၢ်ဆူးတၢ်ဆါကဘျါက့ၤဝဲ ခီဖျိကစၢ်အဘျုးအဖှိၣ်ကသ့န့ၣ် ပၢ်စီဆှံယွၤဧၢ, ပဃ့ဘါထုကဖၣ်လၢ ပှၤလၢဘၣ်ကွၢ်ဆၢၣ်မဲာ်သွံၣ်ဆၢစံးဆၢသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢပှၤလၢဘၣ်ကွၢ်ဆၢၣ်မဲာ်ဒီး နှလုံးသွေးကြောကျဉ် သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးထီဘိန့ၣ် ပသ့ၣ်ညါဘၣ်လၢသရၣ်မုၣ်စၢ်လါမုၣ်အနီၢ်ကစၢ်ဒၣ်ဝဲ အိၣ်ဒီး နှလုံးသွေးကြောကျဉ်, ဒီးသရၣ်မုၣ်မနါၡ့မိၢ်စ့ၢ်ကီး, ဒီးကိးအီစ့ၢ်ကီး, သရၣ်မုၣ်မူလ့အမိၢ်စ့ၢ်ကီး, ဒီးပှၤအဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. အဝဲသ့ၣ်တဖၣ်န့ၣ် ဘၣ်အီကသံၣ်ကသီထီဘိလီၤ. အဃိသတးဒီး ဝံသးစူၤသးကညီၤမၤစၢၤဘၣ် ဒ်သိးအဝဲသ့ၣ်ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး ကမၤလၤကပီၤဘၣ်ကစၢ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီး ပဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးလ့ပဲနၤတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤနီၤန့ၣ်လၢအသွံၣ်, တနီၤနီၤန့ၣ်လၢထူၣ်ပျၢ်, တနီၤနီၤလၢဘ့ၣ်ဖံးအလိၤအိၣ်ဝဲဒၣ်န့ၣ်လီၤ. ဘၣ်အီကသံၣ်ကသီအကလုာ်ကလုာ်လီၤ. ဒီးမ့ၢ်တဘၣ်ဖီၣ်မံဒီးတစဲးဖိန့ၣ် အဝဲသ့ၣ်ဘၣ်တူၢ်ဝဲနးဒိၣ်မးလီၤ. အဃိသတးဒီး ပၢ်စီဆှံယွၤဧၢ, ဝံသးစူၤသးကညီၤ ဆိၣ်ဂ့ၤမၤစၢၤကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးလ့ပဲနၤတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်စ့ၢ်ကီး, တနီၤန့ၣ်ဘၣ်သ့ကလံၤတနွံတဘျီ, တနီၤခံသီတဘျီ, တနီၤသၢသီတဘျီ, အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပှၤလၢဘၣ်လၢကလံၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကလံၤညီအဃိဘၣ်အီကသံၣ်ဖီၣ်, ကလံၤဂံၢ်စၢ်ဘါစၢ်အဃိဘၣ်ဆဲးကသံၣ်ဖီၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤ ဒီးမၤစၢၤဘၣ်ဒ်သိး အဝဲသ့ၣ်အတၢ်ဆူးတၢ်ဆါတခါအံၤ ကသံၣ်ကသီလၢအီဝဲမ့ၢ်ဂ့ၤ, ဆဲးဝဲမ့ၢ်ဂ့ၤ, ဒီးလၢသ့ကလံၤမ့ၢ်ဂ့ၤ, တၢ်ခဲလၢာ်န့ၣ် ကကဲထီၣ်အဂံၢ်အဘါကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်လၢပဖိမုၣ် Danielson အဝဲလၢအကလံၤဝံၤလံ, ဒီးပှၤလၢဟ့ၣ်အီၤကလံၤမ့ၢ်ဂ့ၤ, အနီၢ်ကစၢ်ဒၣ်ဝဲမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ခံခီယၢ်ဘး ကကဲထီၣ်တၢ်ဘျုးတၢ်ဖှိၣ် ကအိၣ်ဒီးတၢ်သးခုမၤလၤကပီၤကစၢ်ကသ့, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. သရၣ်ဒိၣ်စိစ့ၢ်ကီးလီၤ. ဘၣ်အီကလံၤကသံၣ်ကသီစ့ၢ်ကီးန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်နမ့ၢ် ဒ်နဃုထၢအီၤလီၤဆီဒၣ်တၢ်လၢကမၤတၢ်သးခုကစီၣ်အသိး, ဝံသးစူၤသးကညီၤလူလီၤဘၣ်တၢ်ဆိၣ်ဂ့ၤ, ဆိၣ်ဂ့ၤအီၤလၢတၢ်လဲၤတၢ်က့ၤမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, တၢ်ကွဲးလံာ်ကွဲးလဲၢ် တၢ် ဆဲးကျိးလံာ်လဲၢ်သ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤကစၢ် ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤဒုးကိညၢ်ထီၣ်အဃိ ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ဒ်သိးကဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တနီၤနီၤဒုး ဘၣ်အိၣ်လၢလီၢ်မံခိၣ်လၢအနံၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ပဃ့ဘါထုကဖၣ်လီၤ. ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကလီၤဘှံးလီၤတီၤလၢအံးထွဲကွၢ်ထွဲအဝဲသ့ၣ်အဃိန့ၣ်လီၤ. ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, ဝံသးစူၤလူလီၤဘၣ်တၢ်အဲၣ်တၢ်သးကညီၤလၢအဝဲသ့ၣ်အလိၤ, အဝဲသ့ၣ်ကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၢ်ဘၣ်စး ဟံၣ်ဖိဃီဖိလၢအံးထွဲကွၢ်ထွဲအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်အဲၣ်တၢ်ကွံ ကအိၣ်ဒီးတၢ်သူၣ်စူၤသးစူၤ တၢ်သူၣ်ထီသးထီကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ခရံာ်တၢ်အိၣ်ဖှိၣ် ပအိၣ်ဒီးမိၢ်ပၢ်သူၣ်က့သးပှၢ်လၢဘိၣ်ဘံဖိလံၤသ့ၣ်တဖၣ်လၢတၢ်ထုကဖၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. မ့ၢ်ပှၤမၤတံာ်တာ်သ့ၣ်တဖၣ်လီၤ. ခဲအံၤလၢသးပှၢ်ဆၢကတီၢ်အဝဲသ့ၣ် တနီၤဒုးဟဲလၢတၢ်ဘါယွၤလီၤတုၤ, တနီၤဟဲတတုၤဘၣ်, ဘၣ်ဆၣ်သနာ်က့ဒီးမ့ၢ်ပှၤသ့ၣ်တဖၣ်လၢဂံၢ်ဆူၣ်ဘါဆူၣ်လၢကစၢ်အပူၤလီၤ. အဃိသတးဒီး ပၢ်စီဆှံယွၤဧၢ, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ကသူၣ်ခုသးခုဘၣ်ဒံးလၢကစၢ်အပူၤ ခီဖျိလၢထံၣ်ဘၣ်ဖိမုၣ်ဖိခွါသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီ, ဒီးခရံာ်တၢ်အိၣ်ဖှိၣ်အိၣ်ဒီးတၢ်လဲၤထီၣ်လဲၤထီ, တၢ်မၤလၤကပီၤကစၢ်အဃိသတးဒီး အဝဲသ့ၣ်ကသးခုဒီးကစံးဘျုးကစၢ် ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢမိၢ်ပၢ်သူၣ်က့သးပှၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. သ့ၣ်နီၣ်ထီၣ်ဘၣ်မိၢ်လၢအိၣ်ဒီးဃုသးသ့ၣ်တဖၣ်စ့ၢ်ကီးန့ၣ်လီၤ. ဆၢကတီၢ်မ့ၢ်ဘၣ် အဝဲသ့ၣ်တဖၣ် မိၢ်ဒီးဖိကထံၣ်လိာ်အသးပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်မိၢ်သ့ၣ်တဖၣ်လၢ ဒၢလီၢ်ပူၤတၢ်ချံအိၣ်သ့ၣ်တဖၣ်စ့ၢ်ကီး ပသ့ၣ်နီၣ်ထီၣ်အဝဲသ့ၣ်ထီဘိန့ၣ်လီၤ. ဝံသးစူၤသးကညီၤဆိၣ်ဂ့ၤဘၣ်အဝဲသ့ၣ်, အဝဲသ့ၣ်အီကသံၣ်ကသီသ့ၣ်တဖၣ်စ့ၢ်ကီး ကကဲဘျုးကဲဖှိၣ်လၢအဂီၢ် ဒီးတၢ်ချံသ့ၣ်တဖၣ်န့ၣ် ကဟါမၢ်ဝဲ, ဒီးတနီၤန့ၣ်မ့ၢ်လိၣ်လၢဘၣ်ကွဲးဝဲဒီး ကကွဲးဘၣ်ဝဲဂ့ၤဂ့ၤဘၣ်ဘၣ်, တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်စ့ၢ်ကီး ကစၢ်ကသုးကျဲၤလၢအဝဲသ့ၣ်အဂီၢ်ကသ့အဂီၢ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤအဝဲသ့ၣ်န့ၣ်လီၤ. ပၢ်စီဆှံယွၤဧၢ, ခဲအံၤဆၢကတီၢ်မုၢ်ဆါခီတၢ်ကိၢ်ဆူၣ်ဒိၣ်မးန့ၣ်လီၤ. အဃိသတးဒီး ဆိၣ်ဂ့ၤမၤစၢၤဘၣ် မိၢ်ပၢ်သူၣ်က့သးပှၢ်သ့ၣ်တဖၣ် ဒီးဖိသၣ်ဘံယီခဲသ့ၣ်တဖၣ် ဒ်သိးကပူၤဖျဲးဒီးတၢ်ကိၢ်ဆူၣ်အသဟီၣ်ကသ့အဂီၢ်စ့ၢ်ကီးန့ၣ် ဝံသးစူၤဘိၣ်ဘံအဝဲသ့ၣ်လၢနတၢ်အဲၣ်တၢ်သးကညီၤ မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ထံကီၢ်တဘ့ၣ်အံၤ အိၣ်လၢနစုပူၤလီၤ. တၢ်မုာ်တၢ်ခုၣ်တအိၣ်ဘၣ်, တၢ်ဒုးတၢ်ယၤအိၣ်ဝဲတုၤလၢမုၢ်မဆါတနံၤအံၤလီၤ. လီၤဆီဒၣ်တၢ်လၢပကီၢ်ဆီထံးတကပၤ တၢ်ဒုးတၢ်ယၤအိၣ်ဝဲဒၣ်, တၢ်ကီတၢ်ခဲအိၣ်ဝဲဒၣ် တုၤလၢမုၢ်မဆါတနံၤအံၤ ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. ထံကီၢ်ဒီတဘ့ၣ်စးထီၣ်လၢမုၢ်ထီၣ်မုၢ်နုာ် ကလံၤထံးကလံၤစိး, ပှၤအိၣ်ဒီးတၢ် ပှၤဟ့ၣ်ဃ့ၢ်မှံဟးဖျိးသုးလီၢ်သုးကျဲ ပှၤဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲဒၣ်အါမး, တၢ်လဲၤတၢ်က့ၤကီခဲ, ဒီးတၢ်အီၣ်တၢ်အီသ့ၣ်တဖၣ်လုၢ်ဒိၣ်ပှ့ၤဆါ, ကသံၣ်ကသီသ့ၣ်တဖၣ်လုၢ်ဒိၣ်ပှ့ၤဆါဒိၣ်မးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသုးကျဲၤဘၣ်က့ၤတၢ်အဂ့ၤကတၢၢ်န့ၣ်တက့ၢ်. နဟ့ၣ်စိကမီၤအဃိသတးဒီး တၢ်ကဲထီၣ်သးဒ်အံၤသ့န့ၣ် ပနာ်ဒီးပသ့ၣ်ညါ, အဃိသတးဒီးပအၢၣ်လီၤတၢ်ဘၣ်န သးလီၤ. ဘၣ်ဆၣ်ဒီး ဒ်ပမ့ၢ်နဖိနလံၤသ့ၣ်တဖၣ်အသိးဒီး ပသုတကွၢ်ထဲတၢ်ကီတၢ်ခဲ တၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘှီတဂ့ၤ. မ့မ့ၢ်တခီ ပကကွၢ်ထီၣ်တၢ်ဆူနအိၣ်လိၤလိၤ, နမ့ၢ်တၢ်မၤစၢၤပှၤလီၤန့ၣ် ပကသ့ၣ်ညါလီၤတံၢ်လီၤဆဲးဒီး ပကအိၣ်မူပှဲၤဒီးတၢ်သူၣ်ဂၢၢ်သးကျၢၤ တၢ်နာ်အဂၢၢ်ကျၢၤလၢနပူၤ, ဒီးပကမၤနၢၤတၢ်ဃုာ်ဒီးနၤ ကသ့အဂီၢ်စ့ၢ်ကီးန့ၣ် ပျဲနသးမုၢ်စီဆှံပၢပၢပဝဲသ့ၣ် နဖိနလံၤလၢစူၢ်နာ်နာ်နၤသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ခီဖျိလၢတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်အဃိဒီး အါစုအါဘျီပအိၣ်ဒီးတၢ်သူၣ်ဒံဝ့ၤသးဒံဝီၤဒီး ပကျဲကမၣ်သ့ဝဲဒၣ်န့ၣ်လီၤ. ဒ်ပသရၣ်ဒိၣ်သိၣ်လိနဲၣ်ယုာ်ပှၤ ဟ့ၣ်ခီဟ့ၣ်နီၤပှၤတဂီၤညါအံၤအသိးဒီး တၢ်စူၢ်ကမၣ်နာ်ကမၣ်အကျဲသ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဒၣ်အါမး, ပသုတပိာ်ထွဲအခံတဂ့ၤ. မ့မ့ၢ်တခီန့ၣ် ပကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤကန့ၢ်ကသ့အဂီၢ်န့ၣ် ပၢ်စီဆှံယွၤဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလၢပဘူၣ်ထီၣ်ဘါထီၣ်ဘၣ်ကစၢ်အမ့ၢ်အတီ, ကစၢ်လၢအမူမဟါမဆါဒီးအစိၤစိၤ မ့ၢ်တၢ်ဒ်လီၢ်လီၢ်တဂၤအဃိ, ပစံးဘျုးကစၢ်သးဘိဒိၣ်မးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ ခီဖျိလၢကစၢ်ခရံာ်အဃိ, ပနုာ်ဘၣ်ဆူကစၢ်အခီၣ်ထံးမဲာ်ညါ, ပကိးဘၣ်ကစၢ်လၢပၢ်, ပတဲဘၣ်ကစၢ်လၢပဂ့ၢ်ပကျိၤသ့ၣ်တဖၣ်အဃိသတးဒီး တၢ်ဘျုးဒိၣ်မးလီၤ. တနံၤညါအံၤမ့ၢ်မုၢ်နံၤအသီတနံၤလၢနတ့လီၤ, ဒီးပစးထီၣ်မုၢ်နံၤဒီးနၤလီၤ. ပၢ်စီဆှံယွၤဧၢ, စိာ်ဆှၢခီဖျိပှၤ ဒီတနံၤညါ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်စံးတၢ်ကတိၤ, ကယဲၢ်ပှၤလၢအဘၣ်ထွဲဒီးပှၤသ့ၣ်တဖၣ်စ့ၢ်ကီး ကထံၣ်နလၤကပီၤလၢပတၢ်အိၣ်မူပူၤ, ပကမ့ၢ်ပှၤသ့ၣ်တဖၣ်လၢ အိၣ်မူကဲဘျုးလၢပှၤဂၤအဂီၢ်, ကဲထီၣ်တၢ်လၤကပီၤလၢနဘီနမုၢ်အဂီၢ်ကသ့စ့ၢ်ကီး ပလိၣ်ဘၣ်နတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ခရံာ်တၢ်အိၣ်ဖှိၣ် အိၣ်ဒီးတၢ်ကတဲာ်ကတီၤ တၢ်ကိၢ်ခါ တၢ်မၤလိဖိဒံဖိသၣ်သ့ၣ်တဖၣ်အဂီၢ်တနွံစ့ၢ်ကီးန့ၣ်လီၤ. ဒီးပဃ့ဘါထုကဖၣ်လၢ တၢ်ရဲၣ်တၢ်ကျဲၤတခါအံၤ ကလဲၤအသးဂ့ၤဂ့ၤဘၣ်ဘၣ်, ဖိမုၣ်ဖိခွါသ့ၣ်တဖၣ် ကဟဲမၤလိဘၣ်တၢ် ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, သရၣ်သမါလၢကဟဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်ကဟဲဘၣ်ပူၤဖျဲးဒီးတၢ်ကီတၢ်ခဲ တကးဒံးဘၣ်, ဒီးလၢတၢ်ရဲၣ်လီၤကျဲၤလီၤဒီတကတီၢ်တၢ်ခဲလၢာ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးပဖိပလံၤသ့ၣ်တဖၣ် ကမၤန့ၢ်တၢ်လၢသရၣ်သမါသ့ၣ်တဖၣ်အအိၣ်, ကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢခါဆူညါမုၢ်နံၤမုၢ်သီအဂီၢ်ကသ့စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်ဆိပာ်စၢၤန့ၣ်လီၤ. ပၢ်သးဘိယွၤဧၢ, မုၢ်သၢနံၤစ့ၢ်ကီး အိၣ်ဒီးပဖိမုၣ် ပိာ်အံၣ်ဖၠူၣ် တၢ်တ့တၢ်ဖျီစ့ၢ်ကီးန့ၣ်လီၤ. ဝံသးစူၤသးကညီၤသုးကျဲၤဘၣ်တၢ်ဂ့ၤကတၢၢ်, တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်ကသ့, ဆိၣ်ဂ့ၤမၤစၢၤဘၣ် မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. တကးဒံးဘၣ် ပအိၣ်ဒီးလ့တၢ်တၢ်ဘူၣ်တၢ်ဘါကိးဟါဒဲးစ့ၢ်ကီးန့ၣ်လီၤ. ပအိၣ်ဒီးတၢ်ခွဲးတၢ်ယာ်လီၤဆီဒ်အံၤအဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤမၤစၢၤဘၣ်ဒ်သိး နပှၤဂီၢ်မုၢ်သ့ၣ်တဖၣ် ကဟဲသုးဘူးသးအါအါလၢနခီၣ်ထံးမဲာ်ညါ, ဒီးဟံးန့ၢ်နီၢ်သးအတၢ်အီၣ်လၢလၢပှဲၤပှဲၤ, တကးဒံးဘၣ် ပကစိာ်မူစိာ်ဂဲၤလၢပတၢ်အိၣ်မူပူၤကန့ၢ်ကသ့, ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢပတၢ်အိၣ်မူပူၤလၢပသနၢၣ်ဒၣ်ဝဲကိးဒံကိးဂၤဒဲးကသ့စ့ၢ်ကီး, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မိၢ်ပိာ်မုၣ်ကရၢ အိၣ်ဒီးတၢ်ထုကဖၣ်တဲာ်နံၤတနံၤညါအံၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်မိၢ်သ့ၣ်တဖၣ်လၢနုာ်လီၤတၢ်ထုကဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢပာ်စီဆှံသးတကးဒံးဘၣ်, အဝဲသ့ၣ်တၢ်ထုကဖၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်နသး, ကမ့ၢ်တၢ်လုၢ်မူစီဆှံလၢထီၣ်ဘးလၢနအိၣ်ဒီးကလၢပှဲၤဝဲခီဖျိနဘျုးနဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်အးလီၤမိၢ်လၢနုာ်လီၤတၢ်ထုကဖၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. မ့တမ့ၢ်လၢနၤ ပအိၣ်မူတသ့ဘၣ်, ပအိၣ်မူမ့ၢ်တသ့ ပစံးဘျုးနၤတသ့စ့ၢ်ကီးဘၣ်, ပဃ့တၢ်လၢနအိၣ်တသ့စ့ၢ်ကီးဘၣ်. ဘၣ်ဆၣ်သနာ်က့ဒီးနပာ်မူပှၤ နဟ့ၣ်ပှၤတၢ်မူအသါအဃိ ပစံးဘျုးနၤဒိၣ်မး, ဒီးပဃ့တၢ်လၢပသးလီသ့ၣ်တဖၣ်န့ၣ်လီၤ. ပတၢ်ဃ့သ့ၣ်တဖၣ်မ့ၢ်တလၢပှဲၤဘၣ်ဆၣ်သနာ်က့ဒီး တချုးလၢပဃ့ဒံးဒၣ်လဲာ်န့ၣ် ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. အဃိသတးဒီး ဝံသးစူၤကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး မၤလၢပှဲၤပတၢ်ဃ့ဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်အမံၤစီဆှံအဃိ ပဃ့ကညးနၤဒီးစံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧၢ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ဆိမဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်ထံၣ်လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလံၤပတီၢ်မ့ၢ်နၤ. စ့ကသွံ ဟဲထီၣ်လံ စ့သွံ ဟဲ ပကဆိၣ်ဂ့ၤပျၢ်က့ၤဒီး န birthday ဟဲ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါလၢစးထီၣ်မုၢ်တနံၤအံၤ, ဒီးထိၣ်ကဆှၣ်လီၤအသး, ဒီးဒိးပၢၤဒိးဆှၢအသး, လၢတၢ်သ့တၢ်လၢာ်ကစၢ်, လၢမၤစၢၤတၢ်သ့ခဲလၢာ်အံၤ, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါလၢမၤသကိးတၢ်လၢတၢ်တီခိၣ်ရိၣ်မဲ, ဃုာ်ဒီးတနံၤအံၤတၢ်ထုကဖၣ်လၢတၢ်ပာ်ဖှိၣ်သကိး, တၢ်စံးထီၣ်ပတြၢၤ, အဒိၣ်ကတၢၢ်ယွၤအတၢ်ဆိၣ်ဂ့ၤ, ကလီၤဘၣ်လၢတနံၤအံၤ, ပဖိခွါစ့ကသွံလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ 11 ဂီၤ, ဃုာ်ဒီးတၢ်ဒိၣ်ထီၣ်ဆူညါ, ဒီးတကးဒံးဘၣ်, ဃုာ်ဒီးကစၢ်ဖိခွါလၢမ့ၢ်ပုၢ်ဒ့ခွါစၢ်ဒိၣ်ထူလၢတနံၤအံၤ, ကဘၣ်တြီလီၤတၢ်အီၣ်မ့ၢ်ဂ့ၤ, ဘၣ်ဆဲးခံမိၢ်မ့ၢ်ဂ့ၤ, ဃုာ်ဒီးယွၤအတၢ်ဆိၣ်ဂ့ၤကလီၤဘၣ်လၢယွၤအပှၤမုၢ်, လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံး, ပဖိပလံၤသ့ၣ်တဖၣ်လၢတယံာ်လၢၤဘၣ်ကဘၣ်နုာ်လီၤတၢ်ဒိးစဲး, ဒီးတနံၤအံၤကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤ, လၢ Zoom meeting ပူၤ, လၢ Facebook Live Stream, လၢ YouTube ကိးဒ်နီၢ်ဂၤဒဲး လၢသးပှၢ်တီၤ, ဃုာ်ဒီးမိၢ်ပၢ်သးစၢ်ဒီးဖိဒံဖိသၣ်သ့ၣ်တဖၣ်အလိၤ, အဒိၣ်ကတၢၢ် ကလီၤဘၣ်စ့ၢ်ကီးလၢတနံၤအံၤပှၤဘၣ်ဆူးဘၣ်ဆါသ့ၣ်တဖၣ်, လီၤဆီဒၣ်တၢ်ပုၢ်ဒ့ခွါပူၤလုၢ်လုၢ်မ့ၢ်ဂ့ၤ, ပဖိမုၣ်ဆံးဖိလၢဟဲနၤလၢအဘ့ၣ်ကိၢ်, ဃုာ်ဒီးပှၤဘၣ်ဆူးဘၣ်ဆါအဂၤကိးဒ်နီၢ်ဂၤဒဲးအလိၤအံၤန့ၣ်, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ဆၢလိာ်သး Happy New Day ဖိခွါစ့ၢ်ကီး မၤ Happy Birthday တဘျီ May God bless you နီၤ. ကဲ Happy New Day. Happy New